ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ခွါမုၣ် ကမျၢၢ်ဖိခဲလၢာ် ကစၢ်ယွၤဆိၣ်ဂ့ၤသုနီၤ. မုၢ်တဂီၤအံၤ မ့ၢ်ဝဲဒၣ်တၢ်ပၢၢ်ဆၢမုၢ်တနံၤ, လၢမ့ၢ်ဝဲဒၣ်ပတၢ်ပၢၢ်ဆၢပှဲၤထီၣ်ဝဲဒၣ် 74 ဝီတဝီ, ပတၢ်ပၢၢ်ဆၢပှဲၤထီၣ် 74 ဝီတဝီ ပတုၤလၢတၢ်သဘျ့လံဧါ, ပတတုၤဘၣ်. ပတုၤလၢပတၢ်မိၣ်န့ၢ်သးလီလံဧါ, ပတတုၤဘၣ်. ဘၣ်မနုၤဃိလၢပတုၤလဲၣ်, ပကဘၣ်ဃုသ့ၣ်ညါက့ၤ တၢ်ပၢၢ်ဆၢပကဘၣ်ဒုးန့ၣ် ပကဘၣ်ဒုးလၢအနံၣ်လၢအကယၤနီၤ, လၢအနံၣ်လၢအဆံအလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် ပနီၣ်ဂံၢ်ဖးအါ, ပမ့ၢ်ကလုာ်တဖုလၢနီၣ်ဂံၢ်အါကတၢၢ်လၢစ့ၢ်ကီးလၢကီၢ်လါတဘ့ၣ်အပူၤ, ဒီးကီၢ်တဘ့ၣ်ဃီလၢပအိၣ်အံၤမ့ၢ်ကီၢ်လၢပဟဲအဆိကတၢၢ်, ဒီးပမ့ၢ်ဘၣ်ကွၢ်က့ၤလၢအဝဲ ခုနှစ်သက္ကရာဇ် လၢနံၣ်လံနံၣ်လါစ့ၢ်ကီး ပနံၣ်အါန့ၢ်ပယီၤ ယတလၢာ် ဒီးဘၣ်မနုၤဃိလၢပနံၣ်အါန့ၢ်အဝဲသ့ၣ်ဒီး ပအိၣ်ဆိန့ၢ်အဝဲသ့ၣ်ဒီးကီၢ်တဘ့ၣ် ဘၣ်မနုၤလၢပကီၢ်တမ့ၢ်လဲၣ်. ဘၣ်မနုၤဃိလၢပတဘၣ်ပပၢလီၤပသး, ပတပၢလီၤပသးလဲၣ်. ခီဖျိသးလၢ ပတၢ်ဂံၢ်စၢ်ဘါစၢ်အိၣ်လၢ စည်းလုံးညီညွတ်မှု အဝဲန့ၣ် တၢ်ဃူတၢ်ဖိး, ပပှၤကလုာ်တၢ်ဃူတၢ်ဖိး, ပပှၤကလုာ်တၢ်နၢ်ပၢၢ်လိာ်သး, ပပှၤကလုာ်တၢ်ပာ်ကဲလိာ်သး, ပပှၤကလုာ်တၢ်အဲၣ်တၢ်ကွံ ပုၢ်ထီၣ်ယွၤလီၤလၢပသးကံၢ်ပူၤတအိၣ်အဃိ ပတၢ်ပၢၢ်ဆၢယံာ်ဝဲလီၤ. တနံၤအံၤတၢ်ပၢၢ်ဆၢမုၢ်နံၤ, ဒီးပမ့ၢ်ဘၣ်ကွၢ်ကဒါက့ၤလၢ ဝဲလၢပအိၣ်လၢကီၢ်မုၢ်နုာ်တကပၤဒီး အဝဲန့ၣ်ပတၢ်ပၢၢ်ဆၢမုၢ်နံၤတနံၤလီၤ. 31 သီ, ဒီးပမ့ၢ်ဘၣ်ကွၢ်လၢအဝဲပကညီကီၢ်တကပၤန့ၣ် 31 သီမုၢ်ဟါလံ, ဒီး ခ့မ့ၢ်ဆ့ၣ်ဂီၤခီ ဂီၤဂီၤတသီန့ၣ် သုးမီၤစိရိၤပၢဝဲဒၣ် သုးမီၤစိရိၤဟံးတၢ်စိတၢ်ကမီၤကပှဲၤထီၣ်စ့ၢ်ကီးခံနံၣ်လီၤ. ဒီးတၢ်လၢတၢ်ပၢၢ်ဆၢမုၢ်နံၤဘၣ်လၢ တၢ်လၢအတမၤမုာ်ပသးမ့ၢ်တၢ်မနုၤလဲၣ်. ပတၢ်ပၢၢ်ဆၢမုၢ်နံၤ ပတမၤဘၣ်ပတၢ်ပၢၢ်ဆၢမုၢ်နံၤဘၣ်. ပဘၣ်ယိၣ်လၢဝါဃံသ့ၣ်တဖၣ်ကဟဲခးပှၤဒီးကဘီယူၤ, ပဘၣ်ယိၣ်လၢဝါဃံသ့ၣ်တဖၣ်ကဟဲမၤဟးဂီၤပှၤ ကဘၣ်ထံးဒီးတၢ်သံတၢ်ပှၢ်, အဃိန့ၣ်န့ၣ် ပမၤတၢ်ပၢၢ်ဆၢမုၢ်နံၤတဘူၣ်ဘၣ်. အဝဲန့ၣ်လီၤ. ယအဲၣ်ဒိးတဲယပှၤကလုာ် ယသုးမုၢ်သံၣ်ဘိ ယခိၣ်ယနၢ်ကလဲၣ်, အဝဲန့ၣ်လီၤ. တၢ်လၢ တန်းတူအခွင့်အရေး ကညီတဘၣ်ပယီၤတဘၣ်တအိၣ်ဘၣ်, ဒီး အဝဲန့ၣ် ပဟီၣ်ခိၣ်ကပံာ်ပကစၢ်တန့ၢ်ပၢဘၣ်အဃိန့ၣ် အဝဲန့ၣ်လီၤ. ယအဲၣ်ဒိးတဲန့ၣ် အဝဲန့ၣ်လီၤ. ပမၤန့ၢ်ဒိၣ်န့ၢ်ထီပမၤတဘူၣ်ဘၣ်, ပမၤတၢ်ပၢၢ်ဆၢပမၤတဘူၣ်ဘၣ်, မ့ၢ် KNU တၢ်ဃုထၢဒီးမၤတဘူၣ်ဘၣ်, မ့ၢ်မၤန့ၣ်ကဘီယူၤကဟဲခး အဃိန့ၣ် တၢ်သ့ၣ်တဖၣ်န့ၣ် တန်းတူအခွင့်အရေး တၢ်ဆီၣ်တံၢ်ဆီၣ်ဘၢပှၤမျိုးမျိုး, တမ့ၢ်လၢတၢ်ဆီၣ်တံၢ်ဆီၣ်ဘၢပှၤလၢဖိလံၤတအိၣ်ဘၣ်ကၠိတမ့ၢ်ဘၣ်, တၢ်ဆီၣ်တံၢ်ဆီၣ်ဘၢတုၤဒၣ်လၢပဒိၣ်ပှၤပှၢ်ပၢပြးသုးမုၢ်သံၣ်ဘိဒၣ်လဲာ်, ပမၤပမုၢ်နံၤဒိၣ်မုၢ်နံၤထီတဘူၣ်ဘၣ်, ပမ့ၢ်မၤဒီးပှၤကဟဲမၤပှၤ, ပမၤပတၢ်ပၢၢ်ဆၢမုၢ်နံၤတဘူၣ်ဘၣ်, ပမၤကညီဒီကလုာ်မုၢ်နံၤတဘူၣ်ဘၣ်, ပကမၤကညီနံၣ်ထီၣ်သီဃံဃံလၤလၤတဘူၣ်ဘၣ်, ခီဖျိလၢပတအိၣ်ဒီး self determination, independent ဘၣ်အဃိ ပတအိၣ်ဒီးပတၢ်သဘျ့ freedom ဘၣ်အဃိ, ပဘၣ်ကွၢ်ဆၢၣ်မဲာ်တၢ် ဒီးထီဒါတၢ်. အဃိန့ၣ် သုးဖဲလဲၣ်တဖုလဲၣ် ဆၢထၢၣ်ဒူဒူဖု, အခဲအံၤ KTLA ဆၢထၢၣ်ဒူဒူတဲာ်တဲာ်ဖျုဖျု, ဘၣ်မနုၤအဃိနဆီၣ်ထွဲတဘူးလဲၣ်, ဘၣ်မနုၤအဃိနကိးလီၤလၢကီၢ်သူလ့ၤသုးမုၢ်ဒိၣ်တဘူးလဲၣ်, ဘၣ်ဆိကမိၣ် ယမ့ၢ်ပှၤကညီဒီး ယကိးလီၤယသးလၢကီၢ်သူလ့ၤသုးမုၢ်ဒိၣ်ကဘၣ်ဘူးသုး ယဟးကိးခူသူၣ်ခူလံာ်လၢတပှီၤလၢဆ့ဖိကွ့ကျါတသ့ဘၣ်. မ့ၢ် တၢ်ပၢၢ်ဆၢမုၢ်နံၤ, ပကဘၣ်ဒူ ပကဘၣ်ဆိၣ်, ဘၣ်မနုၤအဃိလၢယဖိမုၣ်ဖိခွါသ့ၣ်တဖၣ် ယကမၤပျီတၢ်ပၢၢ်ဆၢမုၢ်နံၤ ယမၤတဘူးဘၣ်လဲၣ်. ခီဖျိသးလၢယတကျၢၤသံဘၣ်အဃိန့ၣ်, ယမၤန့ၢ်န့ၢ်အထံအကီၢ်တန့ၢ်ဘၣ်အဃိန့ၣ် ခီဖျိယၤ, ယတဲဘၣ်နီၣ် ခီဖျိယၤ ယမၤန့ၢ်အထံအကီၢ်တန့ၢ်ဘၣ် အဃိန့ၣ် ယဖိယလံၤသ့ၣ်တဖၣ် ယကပာ်အီၤလၢတၢ်မုာ်တၢ်ခုၣ်ဒီးကမၤဘၣ်မုၢ်နံၤဒိၣ်မုၢ်ထီ ယမၤတန့ၢ်ဘၣ်, ယတကျၢၤသံဘၣ်. ခီဖျိယကဲသုးခိၣ်ကျၢၤ, ခီဖျိယကဲသုးခိၣ်ကျၢၤခံ, ခီဖျိလၢယကဲသုးရ့ၣ်ခိၣ် ဒုးယၤခိၣ်, ခီဖျိလၢယကဲကီၢ်ခိၣ်, ခီဖျိလၢယကဲကီၢ်ခိၣ်ခံ နဲရၢနဲတဃဲအဃိန့ၣ်, ယတကျၢၤသံဘၣ်အဃိန့ၣ် ယဖိယလံၤသ့ၣ်တဖၣ် မၤတၢ်ပၢၢ်ဆၢမုၢ်နံၤတဘူးဘၣ်. မၤမုၢ်နံၤဒိၣ်နံၤထီတဘူးဘၣ်, မၤမၤထူရၤမုၢ်နံၤတဘူးဘၣ်. တၢ်လၢတၢ်ပၢၢ်ဆၢမုၢ်နံၤန့ၣ် ပတၢ်ပၢၢ်ဆၢမုၢ်နံၤ ပကဘၣ်မၤပျၢ်ပျၢ်သးသးလီၤ. ဖုဘိၣ်မၠးကၠိမၤပတၢ်ပၢၢ်ဆၢမုၢ်နံၤရးလီၤပြးလီၤ တပျံၤကဘီယူၤဘၣ်. ဒုးပယီၤဒုးလီၤ. တၢ်ပၢၢ်ဆၢမုၢ်နံၤတုၤဆဲးထူလီၤ. ဆၢကတီၢ်ခဲအံၤတမံၤလၢၤကဒီးကန့ၣ်ဘၣ်. တၢ်ပၢၢ်ဆၢအမုၢ်နံၤမၤတဘူးဘၣ် မ့ၢ်မၤန့ၣ် ပယီၤဝါဃံဟဲမၤဘၣ်. နသ့ၣ်ညါလၢပယီၤဝါဃံတဖုအံၤအတၢ်အိၣ်သးဒ် ဘၣ်မနုၤနဆၢထၢၣ်ဒုးတၢ် ဒုးတၢ်တဲာ်တဲာ်ဖျုးဖျုးတဘူၣ်လဲၣ်. သံကွၢ်လီၤက့ၤသး, သံကွၢ်လီၤက့ၤနသး. ဘၣ်မနုၤအဃိလၢပှၤဆၢထၢၣ်တဲာ်ဒုးဒုးတၢ် ပှၤကမၤဖျုးပယီၤကျါ ဘၣ်မနုၤသုတဆီၣ်ထွဲဟ့ၣ်ဂံၢ်ဘါလဲၣ်. သံကွၢ်လီၤနသး, သံကွၢ်လီၤယသး. မ့ၢ်ယထုးတ့ၢ်ပှၤကညီဟီဧါ, မ့ၢ်ယမၤတံာ်တာ်တၢ်ပၢၢ်ဆၢအကျဲဟီဧါ, မ့ၢ်ယမၤတံာ်တာ်ခိၣ်နၢ်သရၣ်သမါသ့ၣ်တဖၣ်လၢအလဲၤတၢ်ပၢၢ်ဆၢအကျဲန့ၣ် ယမၤတံာ်တာ်အီၤဟီဧါန့ၣ် သံကွၢ်လီၤက့ၤနၤယၤပသး. သံကွၢ်လီၤက့ၤ. ဒီးဒ်န့ၣ်အသိး တၢ်ပၢၢ်ဆၢတဂီၤအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ် ယခိၣ်နၢ်သရၣ်သမါသ့ၣ်တဖၣ်, စးလၢကီၢ်ခိၣ်တုၤလၢ အဝဲသုးခိၣ်ကျၢၢ်သုးခိၣ်ကျၢၢ်တုၤလၢသုးဒူ ဒီးတုၤလၢပှၤဝံတၢ်ဖိတဂၤ, တၢ်လၢသိၣ်ဒူသိၣ်မှံၤအိၣ်ဒံး, သိၣ်မှံၤ, ဘၣ်လဲၤဝံတၢ်ဒုးဘ့ကဲထီၣ်န့ၣ် ပှၤဝံတၢ်ပီၣ်တၢ်ဖိဘၣ်အိၣ်, ဝံပီၣ်တၢ်ဒိၣ်နထဲနကဲသုးဖိတဂၤ နဝံန့ၣ် နကျိချံဒီးန့ၣ် ခွဲးမဲဒီးနသးပျံၤတပျံၤန့ၣ်ဒီး နဟးပှၤကျၢၤလံဒီး နမ့ၢ်ဘၣ်ဝံအါထီၣ်တၢ်လၢအဂၤန့ၣ် နဝံတန့ၢ်ဘၣ်. အဃိန့ၣ်န့ၣ် မုၢ်တဂီၤအံၤလၢတၢ်ပၢၢ်ဆၢမုၢ်နံၤန့ၣ် ယအဲၣ်ဒိးတဲကါအံၤလီၤ. ယပှၤကလုာ်ကညီဖိခဲလၢာ် စံးဘျုးသုဒိၣ်မး. ပှၤလၢအဟ့ၣ်လီၤတၢ်မၤဘူၣ်တဘး အမ့ၢ်တၢ်ပၢၢ်ဆၢဖိလံၤ, ပှၤလၢအထုကဖၣ်တၢ်လၢအတၢ်ပၢၢ်ဆၢအသုးမုၢ်သံၣ်ဘိအဂီၢ် တၢ်ပၢၢ်ဆၢဖိလံၤ, သရၣ်ဒိၣ်သမါထီဂုာ်ကျဲးစၢး တ့ထီၣ်ကၠိဘါယွၤမ့ၢ်ဂ့ၤ, တ့ထီၣ်ဃိာ်မ့ၢ်ဂ့ၤ, တ့ထီၣ်တၢ်ဘူၣ်တၢ်ဘါလီၢ်မ့ၢ်ဂ့ၤ, မၤစၢၤမုၣ်ကမဲဖိဃဲမ့ၢ်န့ၣ် မ့ၢ်တၢ်ပၢၢ်ဆၢဖိလံၤ. ပှၤဝံတၢ်ဖိဒၣ်လဲာ်တဂၤ လဲၤဝံန့ၢ်ပှၤသုးဖိအတၢ်အီၣ်တၢ်အီန့ၣ် မ့ၢ်တၢ်ပၢၢ်ဆၢဖိလံၤ, ပအိၣ်လၢတၢ်ပၢၢ်ဆၢအပူၤ. ဆၢကတီၢ်ခဲအံၤ ပပှၤကညီလဲၤရၤလီၤသးလၢအမဲရကၤ, Canada, Sweden, Norway, Japan, Korea, Singapore, Malaysia, UK, New Zealand, Netherlands, Sweden, ပမ့ၢ်ပှၤတၢ်ပၢၢ်ဆၢဖိ, ပအိၣ်လၢတၢ်ပၢၢ်ဆၢအပူၤဒ်လီၤ. ပတမ့ၢ်ပထူၣ်ဖျဲးထီၣ်လၢတၢ်သဘျ့ဘၣ်. ပဟဲအိၣ်လၢ democracy ထံကီၢ်, တမ့ၢ်လၢပကီၢ်လၢပဟဲအိၣ်ဖျဲၣ်လီၤဘၣ်. ဘၣ်ဆၣ်န့ၣ် ပကဲထံဖိကီၢ်ဖိ, ဘၣ်ဆၣ်န့ၣ် တၢ်လၢပဟဲအိၣ်န့ၣ် ပကဘၣ်မၤလိန့ၢ်တၢ်, တၢ်လၢအဂ့ၤအဘၣ်သ့ၣ်တဖၣ် ပကဘၣ်က့ၤသူၣ်ထီၣ်လၢပကစၢ်ကီၢ်ပူၤ. ပမ့ၢ်သူၣ်လီၤအချံဆံးဆံးဖိဒၣ်လဲာ်နီၤ, တခီဖိတဖျၢၣ် တခီတထူၣ်န့ၣ် အသးန့ၣ်လီၤ. ဆံးဆံးဖိလီၤ နသူၣ်ထီၣ်တုၤလၢအဒိၣ်ထီၣ်ထူၣ်ဖးဒိၣ် နထီၣ်မး နထီၣ်သ့ၣ်တသ့ နထီၣ်တပာ်ဘၣ်. ဒီးသးထီၣ်ဖီထီၣ်သးထီၣ်ဒီး ကဲဘျုးစ့ၢ်ကီးလၢအကစၢ်ဂီၢ်, ကဲဘျုးစ့ၢ်ကီးလၢတံၤသကိးလၢပှၤဃၣ်ဃၢၤအဂီၢ်တကးဘၣ်, ကဲဘျုးစ့ၢ်ကီးလၢဟီၣ်ခိၣ်ဒီဖျၢၣ် လၢဘၣ်တၢ်ဆါအုၣ်အသိးသးသ့ၣ်တဖၣ်န့ၣ်. အဃိန့ၣ် ဝဲပကဲပှၤကညီဖိတကလုာ်အံၤန့ၣ် ပရၤလီၤသးလၢဟီၣ်ခိၣ်ချၢခဲအံၤန့ၣ် ယအဲၣ်ဒိးတဲကါအံၤလီၤ. ပအိၣ်လၢတၢ်ပၢၢ်ဆၢပူၤကိးဂၤဒဲးလီၤ. ပဃ့တၢ်မၤစၢၤ, ပှၤလၢအမၤစၢၤတၢ် အမ့ၢ်တၢ်ပၢၢ်ဆၢဖိလံၤလီၤ. လၢတၢ်ပၢၢ်ဆၢမုၢ်တနံၤ ယအဲၣ်ဒိးတဲတၢ်ဘျုးလီၤ. မ့တမ့ၢ်လၢသုဆီၣ်ထွဲဘၣ်န့ၣ် ပသိၣ်ဒူကအိၣ်မူဒ်လဲၣ်. မ့တမ့ၢ်လၢသုဟ့ၣ်ဂံၢ်ဘါန့ၣ် ပသိၣ်မူကဘၣ်လဲၤကျဲဒ်လဲၣ်. အဃိန့ၣ် လၢတၢ်ပၢၢ်ဆၢမုၢ်တဂီၤအံၤန့ၣ် ပှၤလၢအမၤစၢၤတၢ်ခဲလၢာ်စးထီၣ်လၢ အဒီတနံၣ်ကတၢၢ် 2022 ဒီတနံၣ်ဒီးတုၤလၢ 2023 ထီၣ်န့ၣ် စရီအိၣ်ဒံးယိာ်ဒံး မုၢ်တံၢ် ဟဲမဟါတနံၤအိၣ် ဟဲညါခီတနံၤအိၣ်, ပှၤသ့ၣ်တဖၣ်န့ၣ် ပှၤအဲၣ်တၢ်ပၢၢ်ဆၢ ဒီးပှၤသ့ၣ်ညါက့ၤတၢ်ပၢၢ်ဆၢအလုၢ်အပှ့ၤ, ဒီးပှၤသ့ၣ်ညါလီၤပှၤသးပှၢ်ဟဲလၢတၢ်ပၢၢ်ဆၢပူၤဒီး ပှၤသးဘၣ်ဒိက့ၤလၢယဃိန့ၣ် ယသုးမုၢ်သံၣ်ဘိသ့ၣ်တဖၣ်ဘၣ်သံတ့ၢ်, လၢယဃိန့ၣ် ဖုဘိၣ်မံၤ ဖုကီၢ်ခိၣ်ဘၣ်အူကၠံ အမ့ၢ်နဖုဘိၣ်မံၤသ့ၣ်တဖၣ်မၤတၢ်ပၢၢ်ဆၢဘၣ်သံတ့ၢ်, အဃိန့ၣ် ယဟဲတုၤလၢယအီၣ်ဘၣ်အီဘၣ်ဒီး ယတၢ်မၤဘူၣ်မၤတီၢ်လၢအပူၤန့ၣ် ယကဟ့ၣ်ဂံၢ်ယသုးမုၢ်သံၣ်ဒိၣ်လီၤန့ၣ်, လၢအသးကံၢ်ပူၤကိးဂၤဒဲး. အဃိန့ၣ် ပှၤသ့ၣ်တဖၣ်န့ၣ် လၢမုၢ်တဂီၤန့ၣ် ယအဲၣ်ဒိးတဲသု သုမ့ၢ်တၢ်ပၢၢ်ဆၢဖိလံၤ. မုၢ်တနံၤပမ့ၢ်အိၣ်ဒီးထံဒီးကီၢ် သုမ့ၢ်ပှၤလၢအသူၣ်လီၤတၢ် ထံကီၢ်လၢကီၢ်သူလ့ၤတဘ့ၣ်အံၤလၢပမ့ၢ်မၤန့ၢ်က့ၤလၢပစုဒီးပပဒိၣ်ပှၤမ့ၢ်အိၣ်ဒီးမ့ၢ်ဒိၣ်ထီၣ်ထီၣ်န့ၣ် ပှၤလၢအမၤစၢၤတၢ်ဆၢကတီၢ်မုၢ်ဆါတနံၤအံၤကျါန့ၣ် ပမ့ၢ်ဝဲဒၣ်ပှၤလၢအသူၣ်လီၤတၢ် ဒီးအမဲထီၣ်ဒီးအဖီထီၣ်ဒီးအသးထီၣ် တမ့ၢ်ပှၤလၢခံတကၠိအဂီၢ် တမ့ၢ်ပကၠိဘၣ်. ပသူၣ်တၢ်ခဲအံၤန့ၣ် ပတမုၢ်လၢ်လၢပကၠိဘၣ်. ပသူၣ်တၢ်ခဲအံၤန့ၣ် ပမုၢ်လၢ်လၢပဖိမုၣ်ဖိခွါလၢခံတကၠိ ကမၤဘၣ်တၢ်ပၢၢ်ဆၢဃံဃံလၤလၤ, ကမၤဘၣ်မၤထူရၤမုၢ်နံၤဃံဃံလၤ, ကမၤဘၣ်ကညီနံၣ်ထီၣ်သီဃံဃံလၤ, သုတအိၣ်ဒီးတၢ်ပျံၤတၢ်ဖုးတဂ့ၤ. ပှၤမ့ၢ်ဟဲမၤပှၤဒီးပကမၤပှၤ, ပှၤမ့ၢ်ခီပတာ်ပထံပကီၢ်ဒီးပကဆဲးထူ, အဃိန့ၣ် ပကြၢးအိၣ်ဒီးပကီၢ်လီၤ. အဃိန့ၣ် ကီၢ်သူလ့ၤသုးမုၢ်ဒိၣ်ခဲအံၤလၢ ဖဲလဲၣ်တဖုတအဲၣ်ဒိးတဲဘၣ် လၢဆၢထၢၣ်ဒူဒူဒီးဒုးတၢ်လၢအထံကီၢ်ဒီးပှၤလုၢ်အဂီၢ်န့ၣ် ဟ့ၣ်ဂံၢ်ဘါတခီ, နကိးလီၤသး KTLA တဘူၣ် နမ့ၢ်ခးပယီၤကိးလီၤဘူၣ် ကိးဘူၣ်ဘၣ်နီၣ်ဘၣ် နတမၤကမၣ်တၢ်ဘၣ်. လၢတၢ်ပၢၢ်ဆၢမုၢ်နံၤ တၢ်ပၢၢ်ဆၢလၢညါခီဒီးတၢ်ပၢၢ်ဆၢက့ၤတၢ် တၢ်ပၢၢ်ဆၢလၢ 1994 ယတအဲၣ်ဒိးပာ်ဒ့ၣ်ပာ်မၤဒံးခံဘၣ် ယအဲၣ်ဒိးတဲကဲအံၤ 1994 အဆၢကတီၢ်န့ၣ် DKBA ကဲထီၣ်သးဒီး ပမၤနၢၤပျီဘၣ်လီၤပှီၢ်ဒီး ပကညီဖိသ့ၣ်တဖၣ်ဘၣ်ဟီၣ်ဘၣ်ယၢၤ တမ့ၢ်ဘၣ်ဟီၣ်ဘၣ်ယၢၤလၢသုးမီၤစိရိၤအဃိဘၣ် ဘၣ်ဟီၣ်ဘၣ်လၢပှၤကညီကဒဲကဒဲအဃိ ဆၢကတီၢ်ဖဲန့ၣ်န့ၣ် တၢ်လီၤဖးဝဲန့ၣ်န့ၣ် ပှၤလၢအမၤသကိးဒီးပယီၤန့ၣ် ဟဲက့ၤခးပှၤလၢအတမၤသကိးဒီးပယီၤ ဒီးပှၤလၢအမ့ၢ်တမၤသကိးဒီးပယီၤဒီး အမ့ၢ်ထီဒါသုးမီၤစိရိၤဒီး အမ့ၢ်ထီဒါ DKBA န့ၣ် ကဘၣ်စံးခဲလၢာ်လီၤ. စံးလၢမဲၢ်ရမူး မဲၢ်လးအူ ဘဲကျီ နိၣ်ဘိဖၠးခဲလၢာ်လီၤ. နအိၣ်လီၤတအိၣ်ဘၣ်. ခီဖျိသးလၢနတရ့ဒီးပယီၤဘၣ်, နတပီၢ်ဒီးပယီၤဘၣ်, နတတူၢ်လိာ်ပယီၤအတၢ်နဲၣ်လီၤဘၣ်အဃိန့ၣ် နဘၣ်စံး မ့မ့ၢ်လၢတၢ်လီၢ်ဖးလၢခဲအံၤ 2022 လါယူၤလံ 19 သီန့ၣ် KTLA အတၢ်လီၢ်ဖးန့ၣ် တမ့ၢ်ယါဘၣ်. ထီတလဲအသးလံ. တၢ်လီၢ်ဖးဝဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်ဖးလၢ ပှၤလၢအမၤသကိးဒီးပယီၤန့ၣ် လွဲမ့ၢ်ယံၤ မ့မ့ၢ်ပှၤလၢအတမၤသကိးဒီးပယီၤန့ၣ် ဟဲက့ၤပာ်ဖှိၣ်မၤသကိးတၢ်, ပကဒုးသကိး, ပကမၤန့ၢ်ဂ့ၤပထံပကီၢ်. ပဒုးတၢ်ခဲအံၤန့ၣ် တမ့ၢ်ပဒုးသူၣ်ဖှံသးညီ ဒုးအီၣ်ကျိၣ်ဒုးအီၣ်စ့ဘၣ်. ပဒုးတၢ်လၢ ပဖိမုၣ်ဖိခွါလၢခံတစိၤ, နဖိမုၣ်ဖိခွါ ယဖိမုၣ်ဖိခွါ, နလံၤဖိပှီၤဖိ ယလံၤဖိပှီၤဖိ, နသရၣ်ဒိၣ်သမါထီ ယသရၣ်ဒိၣ်သမါထီဘၣ်, ကအိၣ်ဘၣ်မုာ်ခုၣ်ခုၣ်, ကဘၣ်ဘၣ်တၢ်ပူၤဖျဲးဒီးတၢ်ကီတၢ်ခဲ ပူၤဖျဲးဒီး တၢ်ဘၣ်ဒိဘၣ်ထံး ပူၤဖျဲးတၢ်ဒုးတၢ်ယၤအဃိန့ၣ်ဒီး ပဒုးတၢ်လီၤ. အဃိန့ၣ် KTLA အတၢ်ပၢၢ်ထီၣ်ခဲတဝီန့ၣ် ယအဲၣ်ဒိးရှဲအီၤကအံၤ, တမ့ၢ်လၢယအိၣ်ပိာ်ထဲ KTLA ဘၣ်, KNLA KNDO, ယသုးမုၢ်သံၣ်ဘိ ယမၤတ့ၢ်တၢ်လၢအပူၤ နံၣ်တဖၣ်နံၣ် ယဖုယဖံကဲတ့ၢ်သုးတကျါန့ၣ် ယမုၢ်အဖါတံၢ်ခဲအံၤ ကဲတ့ၢ် KTLA KNDO ယအိၣ်ဒီးယဆွေယမျိုး ယအိၣ်ဒီးယဘူးယတံၢ် တမ့ၢ်ပှၤတလီၤတူာ်အဖိဘၣ်. အဃိန့ၣ်န့ၣ် တမ့ၢ်ထဲ KTLA ဘၣ်, တမ့ၢ်ထဲ KNLA KNDO ဘၣ်. တၢ်ပၢၢ်ဆၢမုၢ်တနံၤအံၤန့ၣ် လၢ KTLA အတၢ်လီၢ်ဖးန့ၣ်, အတၢ်လီၢ်ဖးန့ၣ် တမ့ၢ်အဟဲက့ၤခးက့ၤအပှၤကလုာ်ဘၣ်. အထီဒါသုးမီၤစိရိၤဝါဃံလၢ အမၤတ့ၢ်မၤသံမၤဝီပှၤလၢပ နံၣ်ယံာ်လါထၢ, ပမၤမၤထူရၤမုၢ်နံၤတဘူၣ်, ပမၤတၢ်ပၢၢ်ဆၢမုၢ်နံၤတဘူၣ်, ပမၤနံၣ်ထီၣ်သီတဘူၣ်, ပမၤဖိသၣ်မုၢ်နံၤတဘူၣ်, ပမၤပိာ်မုၣ်မုၢ်နံၤတဘူၣ်, ပဘၣ်ပျံၤဒီးအဝဲသ့ၣ်န့ၣ် ခီဖျိသးလၢ ပတသ့ၣ်ညါလီၤပသးဘၣ်. ပတၢ်ခွဲးတၢ်ယာ်အိၣ် ပတသ့ၣ်ညါလီၤပတၢ်ခွဲးတၢ်ယာ်ဘၣ်. အဃိန့ၣ် မုၢ်တဂီၤအံၤ တၢ်ပၢၢ်ဆၢမုၢ်နံၤ ယအဲၣ်ဒိးတဲကအံၤ, KTLA အတၢ်လီၢ်ဖးန့ၣ် တမ့ၢ်ကရၢတဖုလၢအဟဲက့ၤခးက့ၤအပှၤကလုာ်ဘၣ်. ကရၢလၢအဆၢထၢၣ်ဒီးအဒုးထီဒါသုးမီၤစိရိၤ, ဘၣ်မနုၤပထီၣ်ခးတဘူၣ်လဲၣ်, ဘၣ်မနုၤပဟ့ၣ်ဂံၢ်ဘါတဘူၣ်လဲၣ်, ဘၣ်မနုၤပဟ့ၣ်တၢ်မၤစၢၤတဘူၣ်လဲၣ်, ဘၣ်ဆိကမိၣ်ယသ့ ဘၣ်ဆိကမိၣ်ယသ့, KTLA ဂ့ၤ KNLA KNDO လၢအခးပယီၤသ့ၣ်တဖၣ် ဘၣ်မနုၤပဆီၣ်ထွဲအီၤတကဲလဲၣ်. ပသုးခိၣ်သုးနၢ် သုးက့ခိၣ် သုးရ့ၣ်ခိၣ် ကီၢ်ဆၣ်ခိၣ် ဆၢထၢၣ်ဒူဒူတၢ်ခးပယီၤန့ၣ် က့တၢ်မၤစၢၤလၢပဟ့ၣ်ကဲကီၢ်ဖုဒၢးလီၤ. တမ့ၢ်ထဲပဟ့ၣ် KTLA ဘၣ်, တမ့ၢ်ထဲပဟ့ၣ် အဝဲန့ၣ် KNLA ဘၣ်, တမ့ၢ်ထဲ KNDO ဘၣ်, DKBA ဒၣ်လဲာ် PC ဒၣ်လဲာ် မ့ၢ်ခးပယီၤန့ၣ် ပဆီၣ်ထွဲခဲလၢာ်လီၤ. ပှၤလၢအကမၤန့ၢ်က့ၤထံန့ၢ်ကီၢ်ဒီး မ့ၢ်ကွၢ်တၢ်ဒီးအဖိမုၣ်ဖိခွါလၢခံတစိၤအဂီၢ်န့ၣ် တၢ်မၤစၢၤလၢအဂီၢ်န့ၣ် အိၣ်ကတီၤသးခဲလၢာ်လီၤ. ခိၣ်ဖးလၢအပှၤကလုာ်ကဟ့ၣ်အီၤန့ၣ် ကတီၤဃာ်သးခဲလၢာ်လီၤ. တမ့ၢ်ဝါဃံကတီၤပာ်န့ၢ်သုဘၣ်. ဖဲတၢ်ဒုးတၢ်ယၤ တၢ်ဒုးပျီဆၢကတီၢ် ပဘၣ်ပှၤကလုာ်ဘၣ်ကွၢ်ဘၣ်ကိၢ်ဘၣ်ဂီၤဆၢကတီၢ်န့ၣ် ပခိၣ်ပနၢ်အီၣ်ဝံၣ်အီၣ်ဘဲဒီးဘၣ်လဲၤဟံးကွၢ်လီၤမဲာ်ဒီးပယီၤန့ၣ် အလီၢ်တအိၣ်ဘၣ်, အလီၢ်တအိၣ်ဘၣ်. သုမ့ၢ်ထံၣ်ခိၣ်နၢ်လၢ တၢ်ပၢၢ်ဆၢခဲအံၤပအိၣ်လၢတၢ်ပၢၢ်ဆၢပူၤ, သုမ့ၢ်ထံၣ်ခိၣ်နၢ်လၢ အဆၢထၢၣ်ဒီး ဖဲပပှၤကလုာ်ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲ လီၤပြံလီၤပြါ တကုဟီၣ်ခိၣ်ဆၢကတီၢ်, ဒီးဘၣ်နးဘၣ်ဖှီၣ်ဆၢကတီၢ် သိၣ်ဒူဘၣ်ဒီး ဆၣ်ကဆီတခီ ယူၢ်ဒူတခီ ခံညၣ်ပြဲးဆၢကတီၢ်န့ၣ် ပခိၣ်ပနၢ်မ့ၢ်ဖီၣ်ဟုလီၤသးဒီးပယီၤ, မ့ၢ်အီၣ်ဝံၣ်ဘဲဒီးပယီၤ, ပယီၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်န့ၣ် တၢ်သးတလ့ၤတက့ၤလၢပကျါန့ၣ်အိၣ်တသ့ဘၣ်. အဃိန့ၣ် KTLA ယဟ့ၣ်ဂံၢ်ဘါ, KNLA ယဟ့ၣ်ဂံၢ်ဘါ, KNDO ယဟ့ၣ်ဂံၢ်ဘါ, DKBA လၢအဆၢထၢၣ်ပှၤကလုာ်အဂီၢ် ယဟ့ၣ်ဂံၢ်ဘါ, PC လၢအဆၢထၢၣ်လၢယပှၤကလုာ်အဂီၢ် ဟ့ၣ်ဂံၢ်ဘါ, ခိၣ်ဖးလၢသုဂီၢ်န့ၣ် အိၣ်ကတီၤသးထီဘိလီၤ. တၢ်လၤကပီၤလၢသုပှၤကလုာ်လၢဟီၣ်ခိၣ်ချၢဒီတဖျၢၣ်န့ၣ် စံးပတြၢၤသုထီဘိလီၤ. သုခးပယီၤ သုဒုးပယီၤ ဘၣ်ဒုးခူသူၣ်အလီၢ်အိၣ်ဧါ. ယသံကွၢ်ထံ, ဒုၣ်ဒါသုးမီၤစိရိၤလၢအခးသံဝဲဖူဖူဖူ, သုးက့တၢတုၤလၢသုးက့နွံ ပပှၤကလုာ်သံ ဟဲခးသုတထံၣ်ဧါ. ထီၣ်တဲာ်ထီၣ်ကျီသးအိၣ်ဖှိၣ်သရၣ်သမါထီၣ်သံ, ဖိမုၣ်ဖိခွါသံတအိၣ်ဘၣ် ကၠိကၠိလီၤပှီၢ် တၢ်ဆါလီၤပှီၢ် သုတထံၣ်ဧါ. ပှၤဟဲမၤဝဲမၤဝဲတမၤခူသူၣ်ကူလဲၣ်ဒီး ဝဲပက့ၤခးပယီၤဒီး ဘၣ်ခးခူသူၣ်ကူလဲၣ် အလီၢ်တအိၣ်ဘၣ်. အဃိန့ၣ် စးထီၣ်တနံၤဆူညါ သုးမုၢ်ဒိၣ်န့ၣ် ကဘၣ်ဂာ်လၢသုးလီၤ. သုးဂၤမ့ၢ်မ့ၢ်စၢ်တသ့ဘၣ်. သုးခိၣ်ကျၢၢ်န့ၣ် ကဘၣ်မ့ၢ်သုးခိၣ်ကျၢၢ်လၢကူနံၣ်တသ့ဘၣ်. ဘၣ်ကးသုးဆ့ကၤလီၤ. ကတိၤလံာ်စီဆှံဆၢမၤသဲတုၤလၢလီၣ်ဖျါအလီၢ်တအိၣ်ဘၣ်. ပှၤကတိၤတၢ်ကျါန့ၣ် ကဘၣ်မ့ၢ်တၢ်ဘူၣ်တၢ်ဘါခိၣ်နၢ်သရၣ်ဒိၣ်သမါထီအလီၢ်ဒီးအလီၢ်ဒၣ်ဝဲလီၤ. ဘၣ်ဃးလၢတၢ်မၤဃူမၤဖိးဒုၣ်ဒါမတၤန့ၣ် ပမၤဃူလံ ပှၤတကွၢ်ပမဲာ်ဘၣ်. ပှၤတကွၢ်ပမဲာ်အဃိန့ၣ် ပဘၣ်က့ၤကွၢ်အလီၢ်တအိၣ်ဘၣ်. ပကဲခိၣ်ကဲနၢ်ပထီၣ် ပအိၣ်ဝဲလၢတၢ်ပၢၢ်ဆၢအနံၣ်ပှဲၤလါပှဲၤ ယၤန့ၣ်မးယတပှဲၤဒံး 70 ဘၣ်. တဲအဒိ ယတၢ်တူၢ်ဘၣ်တဘၣ်ဘၣ် ယလဲၤခီဖျိဒ်သိးပှၤလၢအလဲၤခီဖျိ 60 70 ကျါကတူၢ်ဘၣ်ထဲလဲၣ်. တုၤဒၣ်လဲာ်လၢမၤတၢ်ပၢၢ်ဆၢမၤတမံၤ သးလီၤဘှါအိၣ်လၢတၢ်ဃၢၤဟ့ၣ်ကူၣ်ဟ့ၣ်ဖး, ဖိဒိၣ်ဧၢ, တံၤမၤဘျဲလၢပှၤဒူၣ်ပှၤတပ့ၢ်ဘၣ်. တၢ်လၢတံၤမၤဘျဲလၢပှၤဒူၣ်မၤတပ့ၢ်န့ၣ် ဆိကမိၣ်တဲပယီၤ အတဲအကဒဲကဒဲမၤသကိးအကျါန့ၣ် အဃိန့ၣ် လၢတၢ်ပၢၢ်ဆၢမုၢ်တဂီၤအံၤန့ၣ် ယအဲၣ်ဒိးတဲ, ယအဲၣ်ဒိးဟ့ၣ်လၢယကပီၤ ယသိၣ်ဒူလၢအဒုးတၢ်ခဲလၢာ်, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, DKBA လၢဟ့ၣ်ခူသူၣ်ကျိချံမ့ၢ်ဂ့ၤ, BGF လၢဟ့ၣ်ခူကျိချံမ့ၢ်ဂ့ၤ, PC လၢဟ့ၣ်ခူသူၣ်ကျိချံမ့ၢ်ဂ့ၤ, ဒီးပပှၤကလုာ်လၢရၤလီၤသးလၢခိၣ်ချၢခဲလၢာ်ခဲဆ့ လၢအဟ့ၣ်ဃီၤအစုအတၢ်ဟ့ၣ်မၤဘူၣ်လၢအပှၤကလုာ်အဂီၢ်မ့ၢ်န့ၣ် ပှၤသ့ၣ်တဖၣ်န့ၣ် ပှၤသူၣ်လဲၤသးဝး, ပှၤလီၤကီထံ ပှၤလီၤကီကီၢ်, ပှၤလီၤကီပပှၤကလုာ်, ပသုးမုၢ်သံၣ်ဘိဒီးအသူးသ့ၣ်အလၤကပီၤလါပြး, အဃိန့ၣ် အဟ့ၣ်တၢ်မၤစၢၤ တမ့ၢ်ဟ့ၣ်ခီလီခီလီဘၣ်, ဟ့ၣ်တၢ်မၤစၢၤ ဟ့ၣ်ဃုာ်ဒီးတၢ်ထုကဖၣ်, ဟ့ၣ်ဃုာ်ဒီးတၢ်ကတိၤဂံၢ်ဘါ, ဟ့ၣ်လၢမဲာ်ထံမဲာ်နိအိၣ် မ့ၢ်တဲန့ၣ်သးဘၣ်ဒိဘၣ်. အဃိန့ၣ် ပတၢ်ပၢၢ်ဆၢမုၢ်တနံၤအံၤန့ၣ်, ဝဲပှၤထံပှၤကီၢ်မ့မ့ၢ်တၢ်ပၢၢ်ဆၢမုၢ်နံၤ လီၤဘီလီၤမုၢ်, ဝဲပကညီတၢ်ပၢၢ်ဆၢပဒုးယၤနံၣ် 70, ပမၤဆၢဖိကွဲကျါမၤမၤတဘူၣ်လၢၤမ့ၢ်, ပျံၤတမျိာ်, ပျံၤပယီၤန့ၣ် ပယီၤကဟဲခးပှၤ, ပယီၤကဟဲခး နမ့ၢ်ပျံၤတၢ်တဖုန့ၣ် ဘၣ်မီၢ်ဟးထီၣ်ဝံၤလၢပကစၢ်ကီၢ်ခဲလၢာ်သု ဘၣ်မနုၤလဲၣ် ပှၤခးတၢ်ဆၢခး, ကွၢ်ဒိးဆၢကွၢ်ဒိး, အဂၤဒ်သိးတၢ်အုၣ်တဒုဘၣ်ထုဘျီအဂၤကျါတယဲၢ်, ကျီၢ်မံၤတပူၤ လၢညါဝဲပျးသုဝံၤလၢကျီၢ်မံၤတပူၤ, ခ့ယုၢ်သၢဒုလၢဟဲယူၢ်လီၤတဒုအဂၤကျါကွၢ်ဒိး, ပပှၤကညီတၢ်အိၣ်မူဒ်န့ၣ် တရံးဆၣ်တၢ်အိၣ်မူတၢ်ကျါန့ၣ်, အဃိန့ၣ် ယအဲၣ်ဒိးတဲက့ၤ, ပခးပယီၤပဘၣ်ခးခူသူၣ်အလီၢ်တအိၣ်ဘၣ်, ပခးသူလီၢ်လီၤဘၣ်, ယၤ ယကခးပယီၤန့ၣ် ယခးလီၤ, တံၤမူယကခးလီၤ အဃိန့ၣ် KTLA ကီၢ်သူလ့ၤသုးမုၢ်ဒိၣ်, ပကီၢ်တဘ့ၣ်ပကိးလၢကီၢ်သူလ့ၤ သုးမုၢ်ဒိၣ်ပကိးလၢကီၢ်သူလ့ၤသုးမုၢ်ဒိၣ် အတဘူၣ်ဘၣ်အဘၣ်မတၤလဲၣ်, အဘၣ်မတၤလဲၣ် မိၢ်သံကွၢ်ဒံး, အလဲၤကမၣ်ဖျဲၣ်တတီၤလဲၣ်, ကီၢ်သူလ့ၤသုးမုၢ်ဒိၣ်န့ၣ် အဘဲတစ့တဘ့ၣ်လီၤ, KTLA အဘဲတစ့တဘ့ၣ်လီၤ, ကျီၢ်ဝဲန့ၣ်ကျီၢ်လၢအဘၣ်လီၤ အတထီထီၣ်အဘီဘီလါလါဟ့ဟ့, ဒ်သိး BGF ဘၣ်, သုကဘၣ်နၢ်ပၢၢ်, တၢ်လၢပဘၣ်သးဟ့ဂ့ၤန့ၣ် သုးမီၤစိရိၤသ့ၣ်တဖၣ် ဒီးခိၣ်နၢ်လၢအမၤသကိးဒီးပယီၤသ့ၣ်တဖၣ်ဘၣ်သးဟ့, တလိၣ်သးဟ့ဘဲတစ့လၢ KTLA, KNLA, KNDO ဘၣ်, ပှၤတကျါတသွံၣ်ဃီတညၣ်ဃီ KNLA, KNDO, KTLA န့ၣ် တသွံၣ်ဃီတညၣ်ဃီ တဖံးဃီတညၣ်ဃီ တသွံၣ်ဃီ, လီၢ်ကီထံလီၢ်ကီကီၢ်ဒ်သိး ဆၢထၢၣ်, KTLA မ့ၢ်ဝဲ, KNDO မ့ၢ်ဝဲ, အဝဲန့ၣ် KNLA န့ၣ်မ့ၢ်ဝဲ, ဒီး KNDO န့ၣ်မ့ၢ်ဝဲ, KTLA န့ၣ်မ့ၢ်စ့ၢ်ကီး ဒီပုၢ်ဝဲၢ်, ပုၢ်တဂၤ, ခီဖျိသးလၢဝံၤထီၣ်သီသး ကဒိၣ်ထီၣ်ဝဲကယီကယီ လၢကီၢ်သူလ့ၤပူၤ, ကီၢ်တဘ့ၣ်ပကိးလၢကီၢ်သူလ့ၤ ပသုးမုၢ်ပကိးလၢကီၢ်သူလ့ၤသုးမုၢ်ဒိၣ်န့ၣ် အလဲၤကမၣ်ဖျဲၣ်တတီၤလဲၣ်. တၢ်ပၢၢ်ဆၢမုၢ်တနံၤယအဲၣ်ဒိးသံကွၢ်, ဟ့ၣ်ဂ့ၤယၤတၢ်စံးဆၢ အလဲၤကမၣ်ဖျဲၣ်တတီၤလဲၣ်. ပကီၢ်အံၤပကိးလၢကီၢ်သူလ့ၤသုးမုၢ်ဒိၣ် ပဘၣ်ကိးလၢကီၢ်သူလ့ၤသုးမုၢ်ဒိၣ်လီၤ. ဝံၤဘျီဒီးပဒိၣ်န့ၣ် ပဘၣ်ကိးလၢ ကီၢ်သူလ့ၤ government လီၤ. ကျဲအိၣ်လီၤသၢဘိလီၤ. နဟးကိးဝ့ၢ်ကိးကွီတသ့ဘၣ်. တၢ်မၤအိၣ်ပဘၣ်မၤလီၤ. သုးမီၤစိရိၤခဲအံၤန့ၣ် ခီဖျိလၢပမၤမုၢ်နံၤထီမုၢ်နံၤထီဒီးတဘူၣ်လၢ, ပဘူၣ်ထူဘါယွၤလၢကၠိဘါယွၤဒီးဘါတဘူၣ်လၢ ဖိမုၣ်ဖိခွါသ့ၣ်တဖၣ်တအိၣ်ဘၣ်ကၠိဘၣ်ကီၢ်ဘၣ်ဟးစံၣ်လၢဆ့မုၢ်ဆ့ဖိကွဲလၢ တၢ်မၤလီၤတူာ်ပှၤ, တၢ်မၤဟးဂီၤပှၤ, ဆၢကတီၢ်ခဲအံၤထံကီၢ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့ဆၢကတီၢ် နဖိမုၣ်ဖိခွါန့ၣ် နကစၢ်ဆွံကၢ် နမ့ၢ်တအိၣ်ဘၣ်ကၠိအိၣ်ဘၣ်ကီၢ် နအိၣ်တ့ၢ်တၢ်ပာ်လီၤခံလီၤ. အဃိန့ၣ် ဝါဃံသ့ၣ်တဖၣ်သ့ၣ်ညါအဃိန့ၣ် အကမၤပှၤကညီကလုာ်န့ၣ် သုတအိၣ်ဘၣ်ကၠိအိၣ်ဘၣ်ကီၢ်တဂ့ၤ, တၢ်သီၣ်တၢန့ၣ်အိၣ်ပာ်လီၤခံလီၤ. အဒိကွၢ်ဆွ့ၣ်ကိကိၣ်, ဆွ့ၣ်ကိကိၣ်န့ၣ် ပကစၢ်ကီၢ်, ပကစၢ်ဝ့ၢ်, နန့ၣ်တၢ်မၤပှၤတၢန့ၣ် နမ့ၢ်ပှၤကညီသဝီသးပှၢ်တဂၤလဲၤပၢဆွ့ၣ်ကိကိၣ်ပၢဘၣ် ဘၣ်ဘၣ် အလိၣ်မလဲၣ် အလိၣ်တၢ်ကူၣ်ဘၣ်ကူၣ်သ့, ဘၣ်မနုၤအဃိလၢတၢ်ကူၣ်ဘၣ်ကူၣ်သ့ဒီး ခီဖျိလၢသုးမီၤစိရိၤသ့ၣ်တဖၣ် ဟဲမၤနၢၤပှၤနံၤနံၤ အလၢလၢအဃၣ်ဃၣ်အဃိန့ၣ် ပသဝီသးပှၢ်ပဂ့ၤပခိၣ်ပနၢ်န့ၣ် တအိၣ်ဘၣ်ကၠိဘၣ်ကီၢ်ဘၣ်. အန့ၣ်န့ၣ် တမ့ၢ်အဝဲသ့ၣ်အတၢ်ကမၣ်ဘၣ်, ဝါဃံအတၢ်ကမၣ်, ဝါဃံမၤပှၤ, သုကဘၣ်နၢ်ပၢၢ်, ပဒုးတၢ်ပၢၢ်ဆၢနံၣ်ပှဲၤအံၤ ခိၣ်နၢ်ဝဲန့ၣ်န့ၣ် သုခိၣ်နူာ်ကန့ၣ် မ့ၢ်တအိၣ်ဘၣ်န့ၣ် ကဲခိၣ်ကဲနၢ်ဝဲ စံၣ်လီၤကွံာ် လၢတၢ်ပၢၢ်ဆၢမုၢ်တနံၤအံၤ အဃိန့ၣ် တၢ်ပၢၢ်ဆၢအမုၢ်နံၤန့ၣ် ပမ့ၢ်တၢ်ပၢၢ်ဆၢ ပမ့ၢ်သိၣ်ဒူန့ၣ် ပဘၣ်ကတိၤဒ်သိးသိၣ်ဒူလီၤ. ပဘၣ်လူၤပိာ်ထွဲသိၣ်ဒူအတၢ်သိၣ်တၢ်သီတၢ်ဘျၢလီၤ. ပပှၤကလုာ်ပကဘၣ်အဲၣ်, တၢ်မၤယပှၤကလုာ်ယထံၣ်ကကဲဒ်လဲၣ်န့ၣ် သိၣ်ဒူကိးဂၤဒဲးခိၣ်နူာ်ကဘၣ်အိၣ် အဃိန့ၣ်န့ၣ် လၢတၢ်ပၢၢ်ဆၢမုၢ်တနံၤအံၤန့ၣ် ယအဲၣ်ဒိးတဲယဲလီၤ, အစၢဖျါတြၢၤကလာ်လီၤ. ဘၣ်မနုၤအဃိလၢပတအိၣ်ဒီးထံဒီးကီၢ်လဲၣ်, ဘၣ်မနုၤအဃိလၢပတအိၣ်ဒီးပဒိၣ်ပှၢ်လဲၣ်အဃိလဲၣ်န့ၣ် ပမၤတၢ်ပၢၢ်ဆၢမုၢ်နံၤတဘူၣ်ဘၣ်, ပဘၣ်မၤခူသူၣ်ဖှံလံ. ပမၤမၤထူရၤမုၢ်နံၤတအိၣ်ဘၣ်, ဘၣ်မၤခူသူၣ်ဝဲလဲၣ်. ပှၤယီၤန့ၣ် အတအဲၣ်ပှၤဘၣ်, အမ့ၢ်အဲၣ်ပှၤန့ၣ် ကီၢ်ခိၣ်ဘးအူကၠံန့ၣ် ပှၤကညီဒီတကလုာ်အကီၢ်ခိၣ်, ပပာ်လၢစီၤပၤနီၤ, ပှၤကညီဒီကလုာ်စီၤပၤ ပယီၤဖီၣ်န့ၢ်အီၤလၢထိၣ်ကီၢ်ကိ ပယီၤခးသံ ပယီၤက့ၤကၠီၣ်ကၠိ ပယီၤလဲၤတ့ၢ်လီၤလၢပီၣ်လဲၣ်ပူၤ, ပယီၤတၢ်မၤ, အန့ၣ်အတၢ်ဒိသူၣ်ဒိသးတၢ်အဲၣ်တၢ်ကွံအိၣ်ဧါ. အဒိလီၤဖဲအဘူးဃ့လီၤ ယထံၣ် သုးခိၣ်ဒးဘီ ဒီး တၢ်ခံအပှၤအဖီၣ်န့ၢ်ပယီၤသုးမီၤစိရိၤ ဒုးအီၣ်ဒုးအီဟ့ၣ်ဟ့ၣ်ဝဲ, အဝဲန့ၣ် မိၢ်ထူပှ့ၤဟ့ၣ်ဝဲကျိၣ်ဖိစ့ဖိ, တဲဂ့ၤတဲဝါဝဲ, အဝဲန့ၣ်မ့ၢ်တၢ်အဲၣ်တၢ်ကွံတခါလၢတၢ်အဲၣ်ဒုၣ်အဲၣ်ဒါ ဘၣ်ဆၣ်န့ၣ် တုၤလၢအဒုၣ်ဒါဖီၣ်န့ၢ်အပှၤနထံၣ်မၤသးလီၤ. တၢ်သွဲၣ်ဘ့ၣ်တက့တက့ တၢ်သူၣ်အသူၣ်အပှ့ၤ, တၢ်မၤပှၤကန့ၣ်တုၤလီၤန့ၣ် နဘၣ်မၤကန့ၣ်တသ့ဧါ. တၢ်ဟ့ၣ်ကၣ်လီၤဝဲန့ၣ်, တၢ်ဟ့ၣ်ကၣ်န့ၣ်အိၣ်လၢကျိဖျီခိၣ်တီလီၤ ပကဲသုးန့ၣ် မ့မ့ၢ်လၢကမျၢၢ်န့ၣ် တၢ်ဟ့ၣ်ကၣ်အိၣ်လၢတၢ်ထုကဖၣ်လီၤ. အဃိန့ၣ် လၢမုၢ်တဂီၤအံၤလၢတၢ်ပၢၢ်ဆၢမုၢ်နံၤန့ၣ် ယအဲၣ်ဒိးတဲကအံၤ, ဂဲၤဆၢထၢၣ်ပြီၤ, ကညီဖိခဲလၢာ်, ဂဲၤဆၢထၢၣ်ပြီၤတဘျီကဒီး, အခဲအံၤန့ၣ် ပလီၤဃံၤ တဘၣ်ကွၢ်တဂ့ၤ, ပလီၤဃံၤပဝံၤထီၣ်သးန့ၣ်ဘၣ်. ပလီၤဃံၤလၢကလဲၣ်, ပလီၤဃံၤလၢ ပတနာ်န့ၢ်လီၤပသးဘၣ်, ပလီၤဃံၤလၢပကွၢ်ဟုၣ်လီၤပခီၣ်ခါ, ပလီၤဃံၤလၢ ပတဲလဲၣ် ပတအဲၣ်တကွံလီၤပသးဘၣ်. လၢနဂၤမ့ၢ်ဘၣ်တူၢ်လၢဂၤကွၢ်ဒီး လၢဂၤမ့ၢ်ဘၣ်တူၢ်လၢဂၤကွၢ်ဒီး, တနီၤနီၤန့ၣ် ဘၣ်သးနီၢ်ဆါလၢ KTLA ဒီး KNLA ဒီး ခဲဒုးခးလိာ်သးအိၣ်ဝးတကျါဒီး ဝါဃုသုးမီၤစိရိၤလၢအမၤလီၤဟးဂီၤပလုၢ်ပလၢ် ဟးမၤဟးဂီၤပဖိမုၣ်ဖိခွါအလုၢ်အလၢ် တၢ်မူၤတၢ်ဘှီး တၢ်တဂ့ၤတဘၣ်ဟဲဒုးအိၣ်ထီၣ်ဝဲလၢကညီကီၢ်စဲၣ်ပူၤအံၤ ပမၤမးတလီၤပှီၢ်, နဘၣ်သးလၢ KNLA ဒီး KND ဒီး KTLA ခးလိာ်သးန့ၣ် အခီပညီဒ်လဲၣ်. အဃိန့ၣ် KNLA အရ့ဒိၣ်, KTLA အရ့ဒိၣ်, KNDO အရ့ဒိၣ်, ပကဘၣ်ဖီၣ်လီၤစုမၤသကိးတၢ်, ပတဘၣ်အ့ၣ်လိာ်သးဘၣ်. ဒီး KND, DKBA လၢ DKBA လၢအအဲၣ်ပပှၤကလုာ်အိၣ်ဒံးတနီၤဒံး, ဆၢထၢၣ်ဒူဒူဒ်သိးသုးခိၣ်အ့ၣ်ဝါန့ၣ်, သုးခိၣ်အ့ၣ်ဝါန့ၣ် မ့ၢ်သ့န့ၣ် ကဘၣ်ကဲထီၣ်ကီၢ်သူလ့ၤသုးမုၢ်ဒိၣ်လီၤ. ဘၣ်မနုၤလဲၣ် အတၢ်စံးတၢ်ကတိၤန့ၣ် ပာ်လုၢ်ပာ်ပှ့ၤသ့, ဖိမုၣ်ဖိခွါလၢကီၢ်ချၢကီၢ်ပူၤဟ့ၣ်ဂံၢ်ဘါအီၤသ့, အဲၣ်ဘၣ်အီၤ. အဃိန့ၣ် အကြၢးကတၢၢ်ဝဲ ကျဲလၢအဘၣ်ကတၢၢ်န့ၣ် အကဘၣ်ဆၢထၢၣ်ကီၢ်သူလ့ၤသုးမုၢ်ဒိၣ်, အကဘၣ်ဆၢထၢၣ်တီခိၣ်ရိၣ်မဲကီၢ်သူလ့ၤသုးမုၢ်ဒိၣ်လီၤန့ၣ် ယထံၣ်န့ၣ်, ဒ်န့ၣ်အသိး PC, PC ဘိၣ်ကၠီၣ်ကရီသ့ၣ် ဘိၣ်လၢကၤသ့ၣ် အဝဲသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်မၤသကိးဒီးပှၤလံ, ဒီးကီၢ်သူလ့ၤသုးမုၢ်ဒိၣ်လံ, သုးရ့ၣ်ဘျုးဘ့ၣ် အဝဲန့ၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်တၢ်လၤကပီၤ, လၢအကဒဲကဒဲဒၣ်ဝဲ မ့ၢ်တဟ့ၣ်လၤကပီၤန့ၣ် လၢအပှၤကလုာ်သ့ၣ်တဖၣ်န့ၣ် ခိၣ်ဖး ခွံလါအိၣ်လၢအဂီၢ်ကိးဂၤဒဲးလီၤ ပှၤကျါန့ၣ်. အဃိန့ၣ် နမၤတၢ်လၢ KTLA မ့ၢ်ဂ့ၤ, နမၤတၢ်လၢ KNDO မ့ၢ်ဂ့ၤ, နမၤတၢ်လၢ အဝဲန့ၣ် KNLA မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, အမ့ၢ်ကဲဘျုးလၢနပှၤကလုာ်အဂီၢ်န့ၣ် တၢ်လၤကပီၤခိၣ်ဖးန့ၣ်အိၣ်လၢနဂီၢ်တပှၤတၢၢ်လီၤ နပှၤကလုာ်. မ့ၢ်တကဲဘျုးဘၣ်ဒီး နမ့ၢ်မၤန့ၢ်ပယီၤတၢ်မၤ, နမ့ၢ်အဆှၢန့ၢ်ပယီၤကျိချံ, နမ့ၢ်အန့ၢ်ပယီၤကျဲန့ၣ် တဘၣ်တဲလၢနကန့ၢ်တၢ်လၤကပီၤ, တၢ်ဒဲးဘးသံယူၢ်ကဘၣ်နၤ. အဃိန့ၣ် ပုၢ်ဖိဝဲၢ်ဖိ ယကတဲလၢခံကတၢၢ် ခိၣ်နၢ်သရၣ်မါလၢခံကတၢၢ် တၢ်ပၢၢ်ဆၢမုၢ်တနံၤအံၤန့ၣ် ဘၣ်မနုၤဃိလၢ ပမၤဖျိဖျိဖျါဖျါ ပျီပျီဘျုးဘျုး လီၤဘီလီၤမုၢ် အတဘူးဘၣ်လဲၣ်. ခီဖျိလၢပတအိၣ်ဒီးပတၢ်ခွဲးတၢ်ယာ်ဘၣ်, ပတန့ၢ်ပၢလီၤဘၣ်ပကစၢ်ကီၢ်ဘၣ်, ပကီၢ်အိၣ်ပတန့ၢ်ပၢဘၣ်, ခီဖျိလၢပမၢပှၤဟဲပၢပှၤအဃိ, ခီဖျိလၢပတၢ်ဂံၢ်စၢ်အိၣ်ဒ်န့ၣ်အဃိန့ၣ် ပမၤဖျိဖျိဖျါဖျါတဘူးဘၣ်. ဒ်န့ၣ်အသိးယတဲပၠးအဒိပကလီၤ, ရွှေကုက္ကိုန့ၣ် မ့ၢ်ဝဲဒၣ်ပကညီကီၢ်, ပှၤဟဲလီၤတထံၣ်ဃီဒီးစဲးဖီကဟၣ်ဒီးလံာ်မူဒီးမီတီၤကါဘျီဒီး, နမၢနပှၤကလုာ်လဲၤအိၣ်ဖဲန့ၣ် အိၣ်ပှၤထူလံၤဖိကျါ နမၢအနီၢ်ကါနီၢ်ဘၣ်ဒီး ကါဒီး ပတထံၣ်ဘူးနီတဘျီဒီး တမ့ၢ်လၢယတဲဆါယပှၤလဲၣ်, တထံၣ်ဘူးနီတဘျီဒီး နမၢလၢနီၢ်ကါနီၢ်ဘၣ်, ကဲ နကဘၣ်မၢပှၤနီၢ်ဒီးအဝဲကဘၣ်ဒိးလီၤ. ပှၤတ့ထီၣ်ကဒီးသူၣ်ဒီးတၢ်ဖးထီတြၢၢ်ဆံခံဆံ, ဒီးပှၤတ့ထီၣ်လီၤဒီးဝးကိးမုၢ်နံၤဒီး နမၢလၢပှၤလဲၤတ့ထီၣ်တ့တၢ်တဖျၢၣ်အကထၢတဆံ အတ့ကဘၣ် ဘၣ်ကဲဝဲပျဲၢ်လီၤ ဘၣ်ယီၤဘံလၢမ့ၢ်လဲၤ ယီၤန့ၢ်ဝဲဘံလၢမ့ၢ်လဲၤ ခူၣ်န့ၢ်ပှၤလဲၤ ကကၠီၤပှၤတ့ထီၣ်, ကဲကပှၤပျဲၢ်လီၤ. ဘျီန့ၣ် ဒ်န့ၣ်အသိးမူဖးဆါကဒီး, ဒ်သိးဝ့ၢ်တဖျၢၣ်ကကပီၤထီၣ်ပှၤမၤမူဖးဆါကဲ, ပှၤကညီအိၣ်ဖဲန့ၣ်ကျါအံၤ, ဟ့ၣ်မူဟ့ၣ်ဒါလဲၤမၤတၢ်မူ အမၤကဘၣ် တၢ်ဃိးဝါဒီးပနဲတၢၢ်ဒီးသိမးဘၣ်လဲၤပှ့ၤလၢယိၤကီၢ်ဒီး ကစၢ်ကီၢ်မၤတ့ထီၣ်တသ့ဒီး ဘၣ်ကဒီးလီၤတၢ်တဒူၣ်န့ၣ်လီၤ ဘျီဟဲတ့ထီၣ်ဟဲမၤဒီးမူဖးဆါဘျီ ပှၤကညီန့ၣ် ဘၣ်လဲၤယူန့ၢ်အီၤမူပျံၤ ပှၤဟ့ၣ်အီၤလါလဲ ဘျီဒီး ဘၢဟံးပှၤမူဘၣ်ဟ့ၣ်ကဒီးမူပှ့ၤ, ဘၣ်ကဲကပှၤပျဲၢ်လီၤ. ဒီးဒ်န့ၣ်အသိးတၢ်ကူၣ်ဘၣ်ကူၣ်သ့ဒီး ပှၤဟဲလီၤဆီလီၤဒီးပၢၢ်ပၢပြးဒီးပလံၤပလါ, နပှၤကလုာ်ဒၣ်အိၣ်ဖဲန့ၣ် တီၤတဆံမး ပတဖျိနီတဂၤဒီး တၢ်ကတိၤလၢယကတိၤခါအံၤ ကနၣ်တုၤအကတၢၢ် ယကဆိၣ်ဂ့ၤအဆိတထံၣ်လီၤ. တၢ်ပတအိၣ်ဘၣ်ကၠိတီၤတဆံနီတဂၤဒီး နလဲၤမ့ၢ်လၢပကဘၣ်တီခိၣ်ရိၣ်မဲ ပသံၣ်ဆူၣ်ကကိၣ်ဒီဘ့ၣ် မၤကဘၣ်, ဘၣ်ကဲဂၤပှၤပျဲၢ်လီၤ. ပယီၤဝါဃ့ဆီလီၤပှၤ နဘၣ်ကဲဂၤပျဲၢ်လီၤ. ကဲ မ့ၢ်ကန့ၣ် ဘျီလၢကၠိလၢကီၢ်ဒီး ပှၤဆီလီၤတၢ်ဆါဟံၣ်ဒီးကသံၣ်သရၣ်ဒီးတမ့ၢ်ဒီး doctor နလၢတၢ်ပာ်ရၤမး နကိးမံၤတဘၣ် နကလဲၤကဲလၢ doctor အကလိၤဧါ, ကဲဂၤပှၤပျဲၢ်လီၤ. ကၠိသရၣ်, ပှၤဆီလီၤတုၤလၢ အဝဲန့ၣ် high school တီၤ 12 တီၤ, လၢဟဲတၢ်တီၤ 10 တဖျိဒီး နမ့ၢ်ဝဲလၢသိၣ်လိဝဲ 12 တီၤ သိၣ်လိကဘၣ်, ဘၣ်ကဲဂၤပှၤပျဲၢ်လီၤ. ဘၣ်မနုၤဃိလၢတၢ်တသ့တဘၣ်တကျါအံၤ ခဲလၢာ်ခဲဆ့ဒီး ဘၣ်ကဲပှၤပျဲၢ်ခဲလၢာ်ခဲဆ့ ပက့ၤပာ်ဖှိၣ်န့ၣ် ခီဖျိလၢဝါဃံအဃိလီၤ. ဝါဃံအတၢ်မၤန့ၣ် ပသုတအိၣ်ဘၣ်ကၠိတဂ့ၤ, ပသုမဲာ်သုတကၠီၣ်နါတကၠီၣ်တဂ့ၤ, သုတဖီၣ်ဘၣ် phone တဂ့ၤ, သုတကွၢ်ဘၣ် Facebook တဂ့ၤ, သုတကွၢ်ဘၣ် YouTube တဂ့ၤ, သုတနၢ်ပၢၢ် internet တဂ့ၤ. ဒ်န့ၣ်အဂီၢ်အဃိန့ၣ် အမၤဝဲတၢ်သ့ၣ်တဖၣ်န့ၣ်အဂီၢ်ခဲလၢာ်အဃိန့ၣ် ပဝဲပပှၤကလုာ်န့ၣ် ပတူၢ်ဘၣ်ပန့ၢ်ဘၣ်ကၠီတၢ်တကျါန့ၣ် ဝါဃံအတၢ်မၤသ့ၣ်တဖၣ်န့ၣ် စးလၢကီၢ်ခိၣ်ဒီးတုၤလီၤလၢသဝီဖိန့ၣ် ပန့ၢ်ဘၣ်ကၠီ ပန့ၢ်ဘၣ်ကၠီ. အဃိန့ၣ် တၢ်လၢယတဲဝဲကန့ၣ် သဝီလၢ ပှၤဟဲသူၣ်လီၤဝဲဒၣ် ရွှေကုက္ကို န့ၣ် ဘၣ်မနုၤအဃိလၢသဝီသးပှၢ် ယတဲဝဲကလၢသဝီသးပှၢ်လီၤန့ၣ် ဘၣ်မနုၤအဃိလၢသဝီသးပှၢ်လဲၤပၢတၢ် တၢ်ကူၣ်ဘၣ်သ့တထီၣ်ဘးဘၣ် ပမၤတန့ၢ်ဘၣ်. ဘၣ်ယီၤန့ၢ်ပှၤဘံလၢမဲာ်. အဃိန့ၣ် နီၢ်နီၢ်လၢခံယအဲၣ်ဒိးတဲ တၢ်ဝဲန့ၣ် ယတဲသဝီန့ၣ် တမ့ၢ်နီတဘၣ်. ယအဲၣ်ဒိးတဲဝဲဒၣ် ခိၣ်နၢ်လၢအပၢပှၤဆၢကတီၢ်မုၢ်ဆါန့ၣ်သ့ၣ်တဖၣ် တီခိၣ်ရိၣ်မဲပှၤဆၢကတီၢ်မုၢ်ဆါန့ၣ်သ့ၣ်တဖၣ် အတကွၢ်တၢ်လၢအပှၤကလုာ်ဘၣ်, ကွၢ်တၢ်လၢအကစၢ်ဂီၢ်ဒီး ပၢတၢ်တသ့ဘၣ်. ရွှေကုက္ကို ဖိတဖျၢၣ်ဒၣ်လဲာ် နပၢတသ့ဘၣ်. နကၠိသရၣ်နဃုတဘၣ်ဘၣ်. နပၢကီၢ်နဆီလီၤတဘၣ်ဘၣ်. အဃိန့ၣ် နဘၣ်ကဲပှၤပျဲၢ်လီၤ. တၢ်ပဆၢမုၢ်လၢ်မၤတဘူၣ်ဘၣ်. အဃိန့ၣ် ယအဲၣ်ဒိးတဲဆိတၢ်ခါန့ၣ် ပပှၤကလုာ်တၢ်ပၢဆှၢ 74 နံၣ် ပကတီခိၣ်ရိၣ်မဲလီၤသး ရွှေကုက္ကို တဖျၢၣ်န့ၣ် တီခိၣ်ရိၣ်မဲမ့ၢ်တသ့လၢၤဘၣ်န့ၣ် နကတီခိၣ်ရိၣ်မဲကီၢ်သူလ့ၤဒီဘ့ၣ်ကလဲၣ်. အဃိန့ၣ် လၢတၢ်ပၢဆှၢမုၢ်တဂီၤအံၤန့ၣ် ဖိလံၤဖိခွါသ့ၣ် လံၤဖိပှီၢ်ဖိသ့ၣ် သုမ့ၢ်အိၣ်လၢကီၢ်ချၢန့ၣ် မၤလိတၢ်ဆူၣ်ဆူၣ်, သုမ့ၢ်တၢ်ပၢဆှၢဖိလံၤ ပအိၣ်လၢတၢ်ပၢဆှၢဖိဒ်လီၤ. ပတအိၣ်လၢတၢ်သဘျ့ဘၣ်. မ့မ့ၢ်ဖုၣ်ခီၣ်ဖိတဂၤ မ့ၢ်လၢ Canada အမဲရကၤ ပှၤတဲအီၤ ပှၤထံဂၤကီၢ်ဂၤအဖုၣ်ခီၣ်, ပှၤကျါန့ၣ်အိၣ်ဒီးထံဒီးကီၢ်လံ ကၠီဒီးဖး passport နၢ်ပှၤ ပကီၢ်သူလ့ၤဖိသ့ၣ်တဖၣ် အကဟဲလၢအမဲရကၤ Canada အလံာ်လဲၢ်တအိၣ်နီတမံၤဘၣ်, မ့ၢ်ဘၣ်လဲၤဒိးသန့ၤအသး ဘၣ်လဲၤကဲဂၤပှၤပျဲၢ် ဘၣ်လဲၤကဲဂၤ မ့ၢ်အီၤလဲၤပျဲၢ်, လဲၤဟံးဂၤဒီးအလံာ်ဟဲဂၤဒီးပှၤကီၢ်, ဘျီပှၤတကိးနၤ Karen ဘၣ်, ပှၤကိးနၤ Burma လီၤ, Burmese people လီၤ. အဃိန့ၣ် နအဲၣ်ဒိးဒုးကိးလီၤသးလၢ Burmese people ဧါ, ယသံကွၢ်နၤ, စးလၢကီၢ်ခိၣ်တုၤလၢသိၣ်ဒူဆံးတၢ် သုအဲၣ်ဒိးကဲဝဲဒၣ် Burmese people လၢ သုကဘၣ်ဒိးပၢလီၤသုသးဒီး သုကဘၣ်ကၠီ passport ဒီး ကွၢ်လၢပှၤတဲသုကကနၣ် သုပာ်လီၤသုသးကန့ၣ်ဧါ. မ့တမ့ၢ်ဟီ သုပာ်လီၤသုသးလၢ မုၢ်တနံၤန့ၣ် ယၤယမ့ၢ်တကၠီဘၣ်နာ်က့ ယ passport န့ၣ် ယဖိမုၣ်ဖိခွါလီၢ်ခံတကၠိကကၠီဘၣ်ဝဲအဂီၢ်န့ၣ် သုပာ်လီၤသုသးကန့ၣ်, သုမ့ၢ်ပာ်လီၤသးကန့ၣ်န့ၣ် တၢ်ဒုးခဲအံၤန့ၣ် တၢ်ဒုးခဲအံၤန့ၣ် ဒုးပျီပျီ ဒုးဒူဒူ ဒုးတဲာ်တဲာ် ဒုးဖျုးဖျုး ဒုးခူသူၣ်တဂ့ၤ, ဒုးခူသူၣ်တဂ့ၤ. KTLA ဆၢထၢၣ်ဒုးတၢ်ပျီပျီပြဲ ဆီၣ်ထွဲ, နဒုးတဘူၣ်အဆိ နဟ့ၣ်လီၤကျိချံဝၣ်သးလၢနပှ့ၤခါန့ၣ် ဟ့ၣ်လီၤဝံၤ, ဒုးဒၣ်ဝဲ နကဘၣ်ဒုးသုးမီၤစိရိၤလၢခူသူၣ်ခူလဲၣ်အလီၢ်တအိၣ်ဘၣ်, အလီၢ်တအိၣ်နီတကဲဘၣ်, မၤတဲာ်တဲာ်ဖျုးဖျုးဝံၤလီၤ. ပယီၤအသုးကလၢၤသ့ၣ်တဖၣ်န့ၣ် တဒါတဖျၢၣ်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 , သုးက့တၢတုၤလၢသုးက့နွံန့ၣ် ဆဲးထူၣ်ခီဖျၢၣ် ဆဲးထူၣ်ခီဖျၢၣ် ပကဘၣ်န့ၢ်က့ၤလီၤ ပတၢ်သဘျ့, ပကီၢ်ကဘၣ်ဂ့ၤလၢပစုလီၤ. ပကီၢ်ပကန့ၢ်က့ၤတုၤလၢဝ့ၢ်တကူၣ်မ့ၢ်တန့ၢ်ဒံးဘၣ်ဆိ, စးထီၣ်လၢသုးက့တၢဒီးတုၤသုးက့နွံန့ၣ် ပကစၢ်မ့ၢ်ပၢပြးန့ၣ် ဘၣ်လီၤ. အဝဲန့ၣ်ကီၢ်သူလ့ၤသုးမုၢ်ဒိၣ်ခဲလၢာ်ပြး, ကီၢ်သူလ့ၤပဒိၣ်ပြး မံၤလၢအမ့ၢ်တဘၣ်န့ၣ် ထုးသုယူၢ်ဟီတဘၣ်နီတဘၣ်. ပယီၤဆီတလဲမံၤ နဝတ နအဖ မဆလ ပယီၤဆီတလဲရုၢ်ရုၢ် ဆီတလဲတုၤလၢနီၣ်တယၢ်လံဒီး ပဝဲပပှၤကညီကငါငါ ကငါငါလၢပှၤလီၢ်ခံဂၤမ့ၢ် အကလဲၣ်, တၢ်လၢတၢ်ဆီတလဲမ့ၢ်ဘၣ်အိၣ်န့ၣ် နဘၣ်ဆီတလဲကွံာ်အီၤ. ဆ့ကၤတဘ့ၣ်လၢနကၤအီၤန့ၣ် အလီၢ်လံၤလံ ဖီဃးလံ အညၣ်ပြဲး နကကၤဒီးယွၤမ့ၢ်, အသီဟဲထီၣ်ရုၢ်ရုၢ် ပှၤ update လၢအသီရုၢ်ရုၢ် ပှၤကၤထီၣ်လၢအသီရုၢ်ရုၢ် ပှၤလဲၤရုၢ်ရုၢ်ဒီး နကမၤအံၤလီၤဒီး နတၢ်စၢ်ပြးဘ့ၣ်န့ၣ် တသ့ဘၣ်, ဆၢကတီၢ်တအိၣ်လၢၤဘၣ်. အဃိန့ၣ် လၢတၢ်ပၢဆှၢမုၢ်တနံၤန့ၣ် ယအဲၣ်ဒိးတဲသိၣ်ဒူသ့ၣ်တဖၣ်သးဆံးတဂ့ၤ. KTLA အရ့ဒိၣ်, KNLA အရ့ဒိၣ်, KNDO အရ့ဒိၣ်, ပပှၤကလုာ်လၢဖီၣ်တၢ်စုကဝဲၤလၢအတမၤသကိးဒီးကရၢမိၢ်ပှၢ်န့ၣ် အရ့ဒိၣ်ခဲလၢာ်. ပကဘၣ်ပာ်ဖှိၣ်ပှၤလၢသးတဘျီကဒီး သးဆံးတဂ့ၤ. ဖဲပအိၣ်မူအခါ, ဖဲယအိၣ်မူအိၣ်ဂဲၤဒံးအခါန့ၣ် ယမိၢ်သးထံၣ်က့ၤ ယဖိမုၣ်ဖိခွါအိၣ်ဒီးထံဒီးကီၢ်, ယလီၤကီယလံၤဖိပှီၤဖိ ထီၣ်ဘးကၠိမုၢ်မုၢ်ဖုၣ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, နတမ့ၢ်လၢပယီၤဟဲပၢဝဲအဃိန့ၣ် အိၣ်ဃူဖိးဘၣ်. ကဘၣ်မ့ၢ်ပကစၢ်ပၢလီၤ. ပကဘၣ်မ့ၢ်ကညီကစၢ်ပၢ အိၣ်ဒီးတၢ်သူၣ်လီၤဆီလီၤပာ်လီၤသးမုၢ်မုၢ်နီၢ်နီၢ်, ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤနီၣ်တယၤ, ကီၢ်သူလ့ၤပၢပြး, ကီၢ်သူလ့ၤအ constitution, ဘျီန့ၣ် child right, women right တၢ်သ့ၣ်တဖၣ် တၢ်ဆီလီၤပာ်လီၤကျၢၤမုဆူ, ဒီးစံၣ်ညီၣ်ပီတ့သ့ၣ်တဖၣ် ကျၢၤမုဆူမးလံလၢ် အိၣ်ဒီးအစိအိၣ်ဒီးအကမီၤန့ၣ် ပအဲၣ်ဒိးထံၣ်. အဃိန့ၣ်ပမၤတၢ် တမ့ၢ်ပမၤပကၢ်ဘၣ်, ပတဲပတဲဆါမဲာ်လီၤပသး, ပမၤသ့အီၤအိၣ်ကလီက့ၤလီၤ. နဝဲ တမ့ၢ်ညီလၢပဘၣ်ဟးဃုအီၣ်တၢ်လၢ homeland လၢကျဲကပၤဘၣ်. အဃိန့ၣ်န့ၣ် လၢတၢ်ပၢဆှၢမုၢ်တနံၤအံၤန့ၣ် လၢတၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ဖိမုၣ်ဖိခွါလၢဆီၣ်ထွဲခဲလၢာ်ခဲဆ့မ့ၢ်ဂ့ၤ, ပှၤထုကဖၣ်သးမီၤလၢသိၣ်ဒူခဲလၢာ်ခဲဆ့မ့ၢ်န့ၣ်, အိၣ်လၢတၢ်ဒုးပျီပူၤ အိၣ်လၢတၢ်ပၢဆှၢပူၤလီၤ. ဆဲးမၤဒံး, ဒီးသုမ့ၢ်စ့ၢ်ကီးတၢ်ပၢဆှၢသ့ၣ်တဖၣ်လီၤ. သုမ့ၢ်တၢ်ပၢဆှၢဂုာ်ဃံသ့ၣ်တဖၣ်, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, သုမ့ၢ်တဆီၣ်ထွဲ, သုမ့ၢ်တဟ့ၣ်ဂံၢ်ဘါ, သုမ့ၢ်တထုကဖၣ်သုပှၤကလုာ်လၢ အဆၢထၢၣ်ထီဒါသုးမီၤစိရိၤ အလီၤဆီလီၤပလ့လၢာ်မ့ၢ်ဧါ. လၢတၢ်ပၢဆှၢအိၣ်မးလံလၢ်န့ၣ် ခီဖျိလၢအပှၤကလုာ်ကမျၢၢ်ဆီၣ်ထွဲဒံးအဃိန့ၣ် တၢ်ပၢဆှၢမးလံလၢ်, မ့တမ့ၢ်လၢပပှၤကလုာ်အဃိန့ၣ် ပတၢ်ပၢဆှၢလီၤမၢ်လံ. အဃိန့ၣ်ခဲအံၤန့ၣ် သုးဖဲလဲၣ်တဖုလၢယတတဲဘၣ်, ကရၢဖဲလဲၣ်တဖုယတတဲဘၣ်, သုးရ့ၣ်ဖဲလဲၣ်တဘ့ၣ်ယတတဲဘၣ်, နမ့ၢ်မၤတၢ်လၢနပှၤကလုာ်မၤဒူဒူမၤတဲာ်တဲာ်ဆၢထၢၣ်ဖျါဖျါဖျိဖျိ, နပှၤကလုာ်လၢကီၢ်ချၢကီၢ်ပူၤကဆီၣ်ထွဲနၤတဲာ်တဲာ်ဖျုဖျု, အဝဲန့ၣ်ယအဲၣ်ဒိးတဲလၢခံကတၢၢ်န့ၣ် သးဆံးတဂ့ၤ. ဖဲမုၢ်နၤယီၤဆၢကတီၢ်န့ၣ် မုၢ်ဘူးကဝါလံ, ပှၤဘိၣ်ဘၣ်တဲဖးဖီမုၢ်လံနီၤ, တုၤလၢဖးဖီမုၢ်လီၤန့ၣ် မုၢ်ခီလၢအဝါလံ, အခဲပပှၤကညီန့ၣ် ဖးဖီမုၢ်မးတကွၢ်တကးလၢၤဘၣ်, ဖးဖီမုၢ်တကွၢ်လံ အိၣ်လၢကဝါလီၤ. လၢအကဝါအဃိန့ၣ် လိၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ပှၤမ့ၢ်ဒုးအ့ၣ်လီၤတဂ့ၤ ပှၤန့ၣ် ပှၤအ့ၣ်လိာ်သးလီၤအိၣ်ဧါ. ပှၤမ့ၢ်ဒုးအ့ၣ်လီၤလၢပှၤကမၢပှၤကခးလိာ်သးန့ၣ် ပကဘၣ်ခးလိာ်သးအိၣ်ဧါ. ပမ့ၢ်ခးန့ၣ် တၢ်ဖျၢၣ်တမၤတၢ်ဘၣ်. ပတၢ်ဂံၢ်စၢ်မ့ၢ်အိၣ်န့ၣ် နၤဆီၣ်လီၤကဲး ယၤဆီၣ်လီၤကဲး နဂုၤလီၤကဲး ယဂုၤလီၤကဲး ဝံၤလီၤ. တမ့ၢ်လိၣ်လၢနကဘၣ်ထီၣ်ကဲး ယဘၣ်ထီၣ်ကဲးဘၣ်, တၢ်ကဲထီၣ်သးသ့, တၢ်မ့ၢ်ကဲထီၣ်သးန့ၣ် ရှဲတန့ၢ်ဘၣ်. ပပှၤကလုာ်ကဒဲကဒဲ, ပှၤကညီန့ၣ် မ့မ့ၢ်လၢကလုာ်အဂၤန့ၣ် မၤစုတတုၤလီၤဘၣ်. မ့မ့ၢ်အကစၢ်ကဒဲကဒဲန့ၣ် စုတုၤလီၤဂ့ၤမး. အဝဲန့ၣ်န့ၣ် အလုၢ်အလၢ်, အဃိန့ၣ် ပတဘၣ်တၢ်ဆိၣ်ဂ့ၤဘၣ်, ပဘၣ်တၢ်ဆိၣ်အၢ ဖးယံာ်ဖးထၢလံ. ပဃ့ဘါထုကဖၣ်လၢကစၢ်ယွၤလၢပကဟ့ၣ်ပထံပကီၢ်, ပကွၢ်လီၤပမဲာ်သး ပကြၢးတထံဒီးကီၢ်လံဧါ. တဘၣ်တဲလၢကစၢ်ယွၤကဟ့ၣ်နၤတဂ့ၤ. နကဟဲဃ့ထီၣ်လၢဘီမုၢ်စၢဖှိၣ်ကရၢလီၤ. ယၤ Karen people, ယလီၤကီယကီၢ်, ယလီၤကီယတၢ်သဘျ့, ယလီၤကီယ independent. အဝဲကကွၢ်လီၤတမဲာ် သုအိၣ်လွံၢ်ဖုယဲၢ်ဖုသုဃုလံဧါ. ဖုစ့ဖိ, ကွဲၤထူဝ့, ဘိၣ်စတံ, ဖါဆံသူၣ်, ဘျီဒီးအဝဲလၢ PC, လၢ KTLA, KNLA, KNDO, သုဃုလံဧါ, သုအိၣ်ဂ့ၤတကိၢ်လိာ်ဃီလံဧါ. သုအိၣ်ဂ့ၤတကိၢ်လိာ်ဃီလံဧါ. ဖံအကီၢ်ကသံကွၢ် တဘၣ်တဲလၢကစၢ်ယွၤဒံးဘၣ်, တဲလၢဟီၣ်ခိၣ်တဘ့ၣ်လၢပအိၣ်ဖီခိၣ်အံၤ, ထံကီၢ်ဒိၣ်ထီၣ် သုအိၣ်ဃူလံဧါ. သုမ့ၢ်တဲလၢတဃူဒံးဘၣ်န့ၣ် သုတန့ၢ်ကီၢ်ဘၣ်. သုမ့ၢ်တဲလၢအိၣ်ဃူလံ, ဟဲက့ၤအိၣ်တပူၤဃီလံ, အဲၣ်လီၤကွံလိာ်သးလံ, ပာ်လုၢ်ပာ်ပှ့ၤလိာ်သးလံ, သုကန့ၢ်ကီၢ်တၢ်တနံၤဃီန့ၣ်လီၤ. ကစၢ်ယွၤစ့ၢ်ကီးကလူလီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပှၤကညီဖီခိၣ်ဘူးဘူးဘူး, တုၤဒၣ်လဲာ်နဂံၢ်အီၤတလၢာ်ဘၣ် ဒ်သိးမူခိၣ်စူၤလီၤ. တၢ်ဆိၣ်ဂ့ၤကဟဲလီၤန့ၣ် ဖဲမုၢ်တနံၤန့ၣ်နီၤ, ဖဲခိၣ်နၢ်လၢယကိးထီၣ်ဝဲကီၢ်ကျါန့ၣ်, သုးခိၣ်ကျၢၢ်နၢၤဒါ, သုးခိၣ်ကျၢၢ်ဘီကၠီၣ်, သုးခိၣ်ကျၢၢ်ဘိၣ်ကၠီၣ်နံၤ, အဝဲန့ၣ် ယကိးထဲအခိၣ်လီၤ. ဘျီန့ၣ် ဖုထူစ့ဖိ, ကွဲၤထူဝ့, ဘျီန့ၣ်လီၤလၢန့ၣ်ဖါစတံ, ဘျီလီၤဂာ်လၢန့ၣ်ဖါဆံသူၣ်, လီၤဂာ်လၢန့ၣ်ပာ်န့ၣ်လၢအဝဲ PC အဝဲမ့ၢ် တၢ်လဲၣ်, တၢ်သ့ၣ်တဖၣ်န့ၣ် မ့ၢ်ဟဲက့ၤအိၣ်ဖှိၣ်တဘျီဃီတနံၤဃီန့ၣ်န့ၣ်, ကီၢ်သူလ့ၤန့ၢ်တၢ်တနံၤဃီန့ၣ်လီၤ. တိၢ်နီၣ်ယတၢ်ကတိၤအံၤနီၤ, တၢ်ပၢဆှၢမုၢ်နံၤ, ကီၢ်သူလ့ၤန့ၢ်တၢ်တနံၤဃီန့ၣ်လီၤ. ထံဂၤကီၢ်ဂၤကဟဲလီၤမၤစၢၤပှၤ, ပာ်ပနီၣ်ပှၤတဘျီဃီလီၤ. အိၣ်ဒီးသုးကူသုးကၤ, တုၤလၢမ့ၢ်လၢနမ့ၢ်အိၣ်ဃူအိၣ်ဖိးန့ၣ် uniform လၢပကၤခဲန့ၣ် တလိၣ်ပပှ့ၤဘၣ်. ပဃ့တၢ်မၤစၢၤကီၢ်ဂၤကီၢ်ဟ့ၣ်တဘျီဃီလီၤ. ဃ့လၢယိယိဟ့ၣ် ဃ့လၢထံဂၤကီၢ်ဂၤဟ့ၣ် ခီလီၤလီၤလီၤ. ခီဖျိသးလၢ ပတဃူတဖိးဒံးဘၣ်အဃိန့ၣ် တဘၣ်တဲလၢနကဃ့လၢကစၢ်ယွၤတဂ့ၤ. ဃ့ဆိဝဲလၢဟီၣ်ခိၣ်ဖိကပာ်ပနီၣ်နၤဟီ, ပှၤဟီၣ်ခိၣ်ဖိတပာ်ပနီၣ်နၤသယုၢ်ဒံးဘၣ်, ကသံကွၢ်နၤတထံၣ်လီၤ. သုလုၢ်ဖုယဲၢ်ဖုန့ၣ် သုဃူသုဖိးလံဧါ, သုအိၣ်ဂ့ၤတပူၤဃီလံဧါ, သုအိၣ်လၢကညီနီၢ်တယၢ်တဘ့ၣ်ဃီဖီလာ်လံဧါ, သုအိၣ်လၢတၢ်သိၣ်တၢ်သီတထံၣ်ဃီဖီလာ်လံဧါ, သုမၤတၢ်ထံဖိကီၢ်ဖိအသးဘၣ်လၢာ်လံဧါ, မ့ၢ်တဲလၢ okay ဘၣ်လံသရၣ်, ဘၣ်လံလီၤတံၢ်လံန့ၣ်, ပကိးန့ၢ်တၢ်တနံၤဃီန့ၣ်လီၤ. ဝါဃံလၢပကိးဟါမၢ်တၢ်တနံၤဃီန့ၣ်လီၤ. ဟါမၢ်လီၤ. အဃိန့ၣ်န့ၣ် သံကွၢ်လီၤသး ပဃူပဖိးလံဧါ, ပဃူပဖိးလံဧါ. ပှၤလၢအမၤဃူပှၤဖိးတၢ်ဆါမၤ, ပှၤလၢအဒုးလၢ်တၢ်ဆါဒုးလၢာ်, ပှၤလၢအလဲၤတၢ်ချ့ကၠီ ပှၤယီၢ်တံၢ်ခီၣ်ဖံးယီၢ်တံၢ်, အအိၣ်လၢပကျါဒံး အဃိပဘၣ်ဆိၣ်ဂ့ၤတသ့ဘၣ်. အဃိန့ၣ် တၢ်ကတိၤလၢယတဲဝဲကန့ၣ် လၢခံကတၢၢ်ယတဲတ့ၢ်လၢ ပသံကွၢ်လီၤပသး, နၤယၤပသံကွၢ်လီၤသး, ပဃူလံဧါ, ပဃူလံဧါ. ယတဲပျးသု, လၢပူၤကွံာ်န့ၣ် ယပာ်သူၣ်ပာ်သး, ယၤန့ၣ် ယတၢ်ပာ်သူၣ်ပာ်သးန့ၣ် အိၣ်တပယူာ်ဃီလီၤ. လၢညါခီန့ၣ် ပှၤတဃူတဖိးန့ၣ် ပတဲဒၣ်လၢတၢ်ကရၢကရိ KNU တၢ်ကရၢကရိဃူဖိးဘၣ်. ဘျီဒီး အဝဲန့ၣ် KNLA KNDO လီၤမုၢ်လီၤဖးဒီး DKBA အဃိတၢ်တဃူတဖိးဘၣ်. ကမျၢၢ်န့ၣ်ဃူ, အခဲတမ့ၢ်လၢၤဘၣ်. အခဲတမ့ၢ်လၢၤဘၣ်. ခဲတၢ်ကဲထီၣ်က့ၤအသးအသီတမံၤကဒီး မ့ၢ်ခိၣ်နၢ်သ့ၣ်တဖၣ်ပာ်သူၣ်ပာ်သး. လၢညါခီန့ၣ် ပကမျၢၢ်န့ၣ် အတတဲအါတၢ်နီတမံၤ အအိၣ်ဘှံးယုၢ်လီၤ. ခဲအံၤန့ၣ် လၢကမျၢၢ်သ့ၣ်တဖၣ်န့ၣ် အအိၣ်ဂ့ၤလၢတဖုတဖှဲး အိၣ်လၢတဖုတဖှဲး, တၢ်အ့ၣ်လိာ်ဆိးက့, ဒီးတၢ်တဃူတဖိးန့ၣ် ဟဲအိၣ်ထီၣ်က့ၤသး, မတၤမၤလဲၣ်. နၤနမၤ ယၤယမၤ, သံကွၢ်လီၤပသး. ပပှၤကလုာ်ဖိမုၣ်ဖိခွါလၢခံတစိၤလၢ new generation သ့ၣ်တဖၣ် သုတထံၣ်ကမၣ်က့ၤအကရၢမိၢ်ပှၢ်တဂ့ၤ, သုတထံၣ်ကမၣ်တၢ်ကရၢတခါဘၣ်တခါန့ၣ်, မတၤကဘၣ်မၤဃူမၤဖိးတၢ်လဲၣ်, မတၤကဘၣ်မၤဘၣ်က့ၤတၢ်လဲၣ်, နၤယၤလီၤ. အဃိန့ၣ် ဆၢကတီၢ်မုၢ်ဆါတနံၤန့ၣ် ယအဲၣ်ဒိးတဲ လၢခံကတၢၢ်တဖျၢၣ် ပကဘၣ်ဆိၣ်ဂ့ၤအဂီၢ်န့ၣ် ကျဲအိၣ်တီတဘိလီၤ. ပကဘၣ်ဆိၣ်ဂ့ၤအဂီၢ်န့ၣ် ကျဲအိၣ်တီတဘိ, တၢ်တဘိအံၤန့ၣ် တၢ်န့ၣ် ပကဘၣ်ဟဲက့ၤအိၣ်ဃူအိၣ်ဖိးက့ၤ, ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ပှၤကိးဂၤဒဲးတလၢပှဲၤနီတဂၤဘၣ်. ယဲန့ၣ်ယတဲနဆိလၢပှဲၤ တလၢပှဲၤဘၣ်. နဲန့ၣ်နတဲနဆိလၢပှဲၤ တလၢပှဲၤဘၣ်. နန့ၣ်နတလၢပှဲၤဘၣ်ဒီး ယတလၢပှဲၤန့ၣ် ပကပာ်ဖှိၣ်အီၤန့ၣ် ကဲထီၣ်တၢ်လၢပှဲၤ. ယမၤတသ့ဘၣ်န့ၣ် နမၤသ့, ဒီးယဲယမၤသ့လီၤ နမၤသ့ဃီန့ၣ် က့ၤပာ်ဖှိၣ်န့ၣ် ပမၤသ့, ပမၤဘၣ်, ပအီၣ်ကုၢ်အီပှဲၤ. ယဟုသးတအိၣ်ဘၣ် နဟုသးအိၣ် နဒိးယၤ ယအီၣ်ဘၣ် နအီၣ်ဘၣ်, ပမူဒ်သိးသိးလၢဟီၣ်ခိၣ်တဘ့ၣ်ဖီခိၣ်. အဃိန့ၣ် ကျဲလၢခံကတၢၢ်ယအဲၣ်ဒိးတဲကတၢၢ်က့ၤန့ၣ် ဆၢကတီၢ်ခဲအံၤပအိၣ်လၢ တၢ်ပၢၢ်ဆၢပူၤန့ၣ် တၢ်ဘူၣ်တၢ်ဘါခိၣ်နၢ်ရ့ဒိၣ်, ကမျၢၢ်ရ့ဒိၣ်, ဖိမုၣ်ဖိခွါရ့ဒိၣ်, ခိၣ်နၢ်ရ့ဒိၣ်, တၢ်ဃူတၢ်ဖိးရ့ဒိၣ်, ဒီး လၢခံကတၢၢ်တဘိဒီး ပကန့ၢ်ဂ့ၤထံန့ၢ်ဂ့ၤကီၢ်န့ၣ် ကျဲကတၢၢ်အကတၢၢ်အိၣ်ထီၣ်တဘိလၢပဘၣ်ဆိၣ်ဂ့ၤန့ၣ် ကညီလီၤမုၢ်လီၤဖးခဲလၢာ်ကဘၣ်က့ၤအိၣ်ဂ့ၤတပူၤဃီ, ဒီးကီၢ်အံၤပကဘၣ်ကိးလၢကီၢ်သူလ့ၤ, ဒီး ကီၢ်အံၤပကဘၣ်ကိးလၢကီၢ်သူလ့ၤ, သုးမုၢ်ဒိၣ်ပကဘၣ်ကိးလၢကီၢ်သူလ့ၤသုးမုၢ်ဒိၣ်, ပဒိၣ်ပဘၣ်ကိးလၢကီၢ်သူလ့ၤပဒိၣ်လီၤ. အန့ၣ်မး ထံဂၤကီၢ်ဂၤကမၤစၢၤပှၤ ဒီးပပှၤကလုာ်ခဲလၢာ်လီၤမုၢ်လီၤဖး ပဟဲက့ၤဝဲတကိးလိာ်ဃီ, ဒီးပမ့ၢ်လဲၤလၢ USA မ့ၢ် Canada လၢကီၢ်လၢအမံၤဟူသၣ်ဖျါ Norway မ့ၢ်ဂ့ၤ, Sweden, Japan, Korea မ့ၢ်, သုပှၤကညီတကလုာ်အိၣ်ပှဲၤကရူၢ်လဲၣ်, တကရူၢ်လီၤ. သုတၢ်လီၢ်ကီမနုၤလဲၣ်, ကီၢ် သုတၢ်မိၣ်န့ၢ်သးလီတၢ်မနုၤလဲၣ်, self determination, နီၢ်ကစၢ်တၢ်ပၢလီၤသး တလီၢ်ကီဝဲပၢအီၤနီတဂၤဘၣ်. ကိးန့ၢ်တၢ်တနံၤဃီန့ၣ်လီၤ. သုလိၣ်ဘၣ်မနုၤလဲၣ်, ကျိ, ပှၤယလီၤကျိ, လိၣ်ဘၣ် uniform, ယလီၤ uniform, လိၣ်ဘၣ်ပှၤကူၣ်ဘၣ်ကူၣ်သ့လၢကမၤဒိၣ်ထီၣ်ထီၣ်ပထံပကီၢ် ပှၤပျၢ်လီၤလီၤ. ဘျီဃီလီၤ. ဒ်မ့ၢ်တုၤလၢအဆၢကတီၢ်ဖဲန့ၣ်ဘျီန့ၣ် ပပှၤကညီန့ၣ်ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်အီၣ်ကုၢ်အီပှဲၤ တၢ်သူၣ်ခုသးခုလၢကီၢ်ချၢကီၢ်ပူၤ ပကိးလီၤပသးလၢ Karen people အါ တုၤပှၤထံၣ်ပှၤဘျီန့ၣ် ပအိၣ်ဒီးသူၣ်တရံးလီၤကပီၤ. ဖဲန့ၣ်ဘျီယၤ ကစၢ်ယွၤကလူလီၤတၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢနဂံၢ်အဖျၢၣ်တချုးလၢၤဘၣ်ယၤ လၢနဒီလီၤဒီးနတၢ်ဆိၣ်ဂ့ၤ နကုနတြၢ်လၢနဟံၣ်တဖျၢၣ်ဘၣ်တဖျၢၣ်န့ၣ် တတြီၢ်လၢၤဘၣ်. တၢ်ဆိၣ်ဂ့ၤပှဲၤထးလီၤ. တၢ်ဆိၣ်ဂ့ၤန့ၣ် အကလီၤဘျီဃီန့ၣ် နကနၣ်သူဘီလၢဝါပြါန့ၣ် တၢ်ဆိၣ်ဂ့ၤလီၤ. အဃိန့ၣ် တၢ်ကတိၤလၢယကတိၤတၢ်ပၢၢ်ဆၢမုၢ်တနံၤ ယအဲၣ်ဒိးတဲကန့ၣ်လီၤ. ပမ့ၢ်လီၢ်ကီကီၢ်န့ၣ် ပကဘၣ်အိၣ်ဂ့ၤတကိးလိာ်ဃီလီၤ. ပဘၣ်ဒုးလိာ်သးအလီၢ်တအိၣ်ဘၣ်. သုဆါမဲာ် KTLA အလီၢ်တအိၣ်ဘၣ်. KTLA ကဘၣ်ဆါမဲာ် KNLA အလီၢ်တအိၣ်ဘၣ်. KTLA ကဘၣ်ဆါမဲာ် KNDO လီၢ်တအိၣ်ဘၣ်. ဒီး KNDO ကဘၣ်ဆါမဲာ် KTLA လီၢ်တအိၣ်ဘၣ်. သုတမ့ၢ်ပှၤလၢပှဲၤနီတဖုဘၣ်. သုမ့ၢ်ထံဖိကီၢ်ဖိအသုးမုၢ်, သုမ့ၢ်ထံဖိကီၢ်ဖိအသုးမုၢ်, သုကဘၣ်မၤလၢထံဖိကီၢ်ဖိအတၢ်ဘၣ်သး. သုတဘၣ်မၤလၢပှၤခံဂၤသၢဂၤအတၢ်ဘၣ်သးဘၣ်. ပူၤနီၤ, ကဲသုးန့ၣ်မၤတၢ်လၢသုးအတၢ်မၤ, သုကဲသုး သုဟဲဆဲးလီၤ သုမ့ၢ်ထူၣ်လၢသုကဘၣ်မၤတၢ်လၢသုထံကီၢ်ပှၤလၢာ်, တမ့ၢ်လၢသုကဘၣ်ဟဲခီန့ၢ်ပှၤဘဲၣ်တလဲကျိး, တမ့ၢ်လၢသုကဘၣ်ဟဲခီသူၣ်န့ၢ်ပှၤမုၢ်ဟဲသး, တမ့ၢ်လၢသုကဘၣ်ဟဲသူၣ်န့ၢ်ပှၤဘုခ့ကျိးဘၣ်. သုဟဲကဲသုးန့ၣ် သုကဘၣ်မၤသုး သုကဘၣ်ဒုးအထံကီၢ်ပှၤလၢာ်, သုမ့ၢ်ဟဲခီလီၤထီ, ဟဲဘုၣ်လီၤထီ, ဟဲဘုၣ်လီၤဆီ ဟဲကွၢ်လီၤကျိး, ဟဲကွၢ်လီၤ ဟဲသူၣ်အီၤလၢဘုခ့ကျိးန့ၣ် က့ၤအိၣ်ဒီးသုမိၢ်သုပၢ်, က့ၤလုၢ်အီၣ်သုမိၢ်သုပၢ်. အဃိန့ၣ်န့ၣ် ပကဘၣ်ဂ့ၢ်တၢ်ဆိၣ်ဂ့ၤဖဲလၢ ကစၢ်ယွၤန့ၣ် ကတဟ့ၣ်တၢ်ဆိၣ်ဂ့ၤန့ၣ် ပဃ့ဘါထုလၢတဟ့ၣ်ဘၣ်တၢ်ဆိၣ်ဂ့ၤန့ၣ် ခီဖျိသးလၢပတဃူတဖိးဒံးဘၣ်. ပတဲတၢ်န့ၣ် ပစးဖဲယါဖဲယါ လဲၤအကါယၤကါယၤ, ပတဲလၢကစၢ်ယွၤကစၢ်ယွၤ, ပစုအီၤန့ၣ် ကါငါကါငါ. အဃိန့ၣ်န့ၣ် ပဘၣ်ဆိၣ်ဂ့ၤတသ့ဒံးဘၣ်. အဃိန့ၣ် ပကဘၣ်ဆိၣ်ဂ့ၤအီၤ တၢန့ၣ် ဟဲက့ၤဃူဖိးဂ့ၤ, ဒီးခံန့ၣ် ဝံၢ်ထီၣ်ကညီနီၣ်တယၢ် အိၣ်တကိးလၢကညီနီၣ်တယၢ်တဘ့ၣ်ဃီဖီလာ်. သၢန့ၣ် မၤထံဖိကီၢ်ဖိတၢ်ဘၣ်သး, မ့ၢ်ဝံၤလံဘျီန့ၣ် တၢ်ဆိၣ်ဂ့ၤကဟဲလီၤလီၤ. တၢ်ဆိၣ်ဂ့ၤဟဲလီၤတုၤလၢ နဒီးလီၤနစိၤလိာ်ဘ့ၣ်န့ၣ် ပှဲၤလီၤလးကွံာ်. အဝဲန့ၣ် လၢမုၢ်တဂီၤအံၤ တၢ်ပၢၢ်ဆၢအမုၢ်နံၤယဲဒီးတဲကဲလီၤ. မ်ယွၤဆိၣ်ဂ့ၤသိၣ်ဒူ, ဒီးအဖိအမါ, ဖိလံၤ တၢ်လီၤစၢၤလီၤသွဲၣ်ခဲလၢာ်ခဲဆ့, ဒီးဆိၣ်ဂ့ၤစ့ၢ်ကီးခိၣ်နၢ်သရၣ်သမါလၢအဆၢထၢၣ်ဒူဒူတဲာ်တဲာ်လၢထံကီၢ်ဒီးပှၤလုၢ်အဂီၢ်သ့ၣ်တဖၣ်, အိၣ်မူဘၣ်နံၣ်တကထိလါတကကွဲၢ်, မုၢ်တနံၤပကထံၣ်လိာ်သးလၢကီၢ်သူလ့ၤပူၤ, မုၢ်တနံၤပကအိၣ်ဒီးပသုးမုၢ်သံၣ်ဘိလါပြး ကီၢ်သူလ့ၤပဒိၣ်, ဒီးပကအိၣ်ဒီးတၢ်ခွဲးတၢ်ယာ်လၢပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးတၢ်ကတိၤကျၢၢ်တ့ၢ်လၢခံကတၢၢ်လီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး.